ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤနီၤ. Oh, thank you for star. A new fan နီၤ. Hello, Alice. Thank you, thank you. မတၤတဂၤမုၢ်လၢ်ဒံးအကီၢ်ဒ်လဲၣ်. ယမ့ၢ်ဟဲတဲတၢ်န့ၣ်မ့ၢ်နီၤ, ယအါနၢ်ဘၣ်သုတပှၢ်လီၤ. တၢ်ယဘၣ်တဲတၢ်မ့ၢ်တၢ်တီ တၢ်လၢသုတဘၣ်သးနၢ်ဟူဘၣ်လဲၣ်လဲၣ်လီၤ. Okay, အဆိကတၢၢ်တခါနီၤ, သုက share န့ၢ်ယၤ video တခါအံၤတစဲးဖိ, အဝဲအရ့ဒိၣ်တစဲးဖိ, ယဆိကမိၣ်န့ၣ် ယကတဲလၢရံပူၤက့, အမ့ၢ်ချုးမ့ၢ်နီၤ, မ့ၢ်အိၣ်ဆူၣ်အိၣ်ချ့ တၢ်ဘျုး ဘၣ်ဃးဒီးဖါတံၢ်တဂၤလၢပှၤကွဲးလီၤဝဲဒၣ်လၢ ဘၣ်ဃးဒီးဖါတံၢ်တဂၤန့ၣ်မ့ၢ်နီၤ, လၢပှၤကွဲးလီၤဒီး အဝဲကဲဝဲဒၣ်ပယီၤတၢ်မဲာ်ချံလၢသုးက့တၢန့ၣ်မ့ၢ်နီၤ. အဝဲဖါတံၢ်တဂၤအံၤမ့ၢ်နီၤ, ဖါတံၢ်တဂၤအံၤ ဖဲလၢပှၤတဲလၢအဝဲကဲဝဲဒၣ် အဝဲ ပယီၤတၢ်မဲာ်ချံဝံၤလီၤဒုးန့ၣ် အဘၣ်ဘိယဲၢ်ဖျၢၣ်, ဘၣ်ဆၣ်သနာ်က့ အဝဲဘၣ်ဒိတစဲးတမှဲလီၤတဂၤန့ၣ်မ့ၢ်နီၤ. ဒီးပထံၣ်ဘၣ်စ့ၢ်ကီး ပှၤသုးဖိဝဲဃာ်အီၤ လၢဒီဒီး စ့ၣ်စ့အီၤတခါန့ၣ်မ့ၢ်နီၤ. ယဆၢမုၢ်လၢ်ဒီး ပှၤကလဲၤစဲးသုးပှၤသုးဖိတဒူၣ်န့ၣ်အိၣ်လံ, ဘၣ်သ့ၣ်သ့ၣ်တအိၣ်ဒံးဘၣ်သ့ၣ်သ့. အဃိန့ၣ် share န့ၢ်ယၤမ့ၢ်အါ, ဖါတံၢ်တဂၤတကဲဝဲဒၣ်တၢ်မဲာ်ချံဘၣ်. ဖါတံၢ်တဂၤအံၤန့ၣ် ပမ့ၢ်တဲလၢပှၤကညီလၢ မိၢ်လုၢ်ပၢ်လၢ်တကပၤန့ၣ် အဖျါဒ်သိးဒီးလၢပှၤအီၣ်ဃဲၤကမၣ်. တၢ်လၢနအီၣ်ဃဲၤမ့ၢ်ကမၣ်န့ၣ် နပျုၢ် ဘီနတကျၢၤဘၣ်. ဘီဒ်န့ၣ်နဟး စံၣ်တမှံ, ဘီတၢ်လၢပှၤ ပှၤယိယိဖိမၤန့ၣ် နတမၤဘၣ်, နမၤဘၣ်မ့ၢ်နီၤ, နမၤန့ၣ် လီၤဆီတစဲးစဲး သဝၤတပံဘၣ်တစဲးစဲး, ဘျီဒ်န့ၣ် ဘျီဒ်န့ၣ် ပှၤဆိကမိၣ်လၢတၢ်ဝံတၢ်နါထီၣ်ဒုးအီၤတဘျီတခီၣ်န့ၣ်, အဝဲဘၣ်ဘျီနတဲတၢ်ဘၣ်, ဘၣ်ဘျီဝဲတဲတၢ်တဘၣ်ဘၣ်, ဘၣ်ဘျီန့ၣ် အဝဲအီၣ် ဘုအဝဲဒၣ်ဘုသးလၢပှၤဖီလၢနူၢ်စံးပူန့ၣ်မ့ၢ်နီၤ, လွံၢ်ပူနာ်က့န့ၣ် ဝဲအီၣ်ဝဲလၢပျီ ဘၣ်ဝဲမ့ၢ်အီၣ်မ့ၤတဘျီဘျီန့ၣ် အထးခိၣ်ထံယွၤ အထးခိၣ်နိယွၤ အဖျါကဲသိးပှၤတပံဘၣ်တကၠီၣ်ဘၣ်န့ၣ် တဘျီတခီၣ်န့ၣ် အဖိအမါသ့ၣ်တဖၣ်န့ၣ် မၤန့ၢ်အဝဲအီၣ်မ့ၤလီၤဆီဆီဃၣ်ဃၢၤတဘ့ၣ် လၢ အဝဲဒၣ်အီၣ်ဝဲဒၣ်တဂၤအဂီၢ်လၢအကစၢ်ဒၣ်ဝဲမ့ၢ်နီၤ, တၢ်ဝဲမ့ၢ်အီၣ်မ့ၤလီၤ ဝဲအီၣ်မ့ၤတဘူၣ်လၢၤဘၣ်ကဲန့ၣ် ဖါတံၢ်တဂၤအံၤ ယကထံၣ်လီၤပှၤဟဲရှဲန့ၢ်ယၤအါမး, ဒီးလၢ အဝဲဒၣ်ယဃုသ့ၣ်ညါဝဲဒၣ်အဖီခိၣ်န့ၣ် ခီဒုန့ၣ်န့ၣ် အီၤန့ၣ်အဖိအိၣ်မ့ၢ်နီၤ, အဖိန့ၣ်အိၣ်လၢဘီကီး, ဘီန့ၣ်အကၠီအဖိန့ၣ်အပိာ်ခွါအိၣ်အပိာ်မုၣ်အိၣ်, ဖါတံၢ်တဂၤအံၤန့ၣ် ပှၤဟးဃုအီၤန့ၢ် 6 လါ, န့ၢ် 4 လါတုၤလၢ 6 လါလံ အလီၤမၢ်န့ၣ်လၢ တလါဘၣ်အံၤန့ၣ် လါဘၣ်အံၤန့ၣ်လံ, ပှၤဟးဃုအီၤလဲလိာ် ပှၤဟးကၢ်လၢာ်ဝံလဲလိာ် ပှၤဟးကၢ်လၢာ်သရူးသရၣ်လဲလိာ်, မ့ၢ်အသံဧါအအိၣ်ဧါန့ၣ် ပှၤလဲၤကၢ်တုၤလၢသူကဘံ ပှၤလဲၤကွၢ်ကၢ်တုၤလၢသဝီလၢအဘူးလၢပယၢ်ရီန့ၣ် ဖါတံၢ်တဂၤန့ၣ် ဝဲအိၣ်လၢပယၢ်ရီ, အဝဲအဃိန့ၣ် ပှၤဟးကၢ်အီၤဝးဝးလီၤ, ပှၤအဲၣ်ဒိးသ့ၣ်ညါလၢအဝဲအိၣ်မူဒံးဧါ တအိၣ်မူဒံးဧါမ့ၢ်နီၤ, အဃိန့ၣ် let me show you နီၤ, အဝဲတၢ်ဂီၤတခါအံၤ, အဖိန့ၣ်လဲၤထံၣ်က့ၤအီၤလၢပှၤပာ်လီၤတၢ်ဂီၤတဘ့ၣ်အံၤမး အဖိန့ၣ်သ့ၣ်ညါက့ၤလၢအပၢ်န့ၣ်အိၣ်မူဒံး, ဒီးပအဲၣ်ဒိးဒုးသ့ၣ်ညါဘၣ်ဃးဝဲဒၣ်ပှၤသုးဖိသ့ၣ်တဖၣ်အံၤလၢဖီၣ်န့ၢ်ဝဲဒၣ်ဖါတံၢ်တဂၤအံၤန့ၣ်, အတကဲဝဲဒၣ်ပယီၤတၢ်မဲာ်ချံဘၣ်နီၤ, ပှၤပာ်လီၤလၢ Facebook အပူၤန့ၣ် ပှၤတဲလၢပှၤချုးန့ၢ်ဒၣ်ပယီၤတၢ်မဲာ်ချံဟဲထီၣ်, အဃိန့ၣ် အဲၣ်ဒိးတဲကျၢၤက့ၤလၢတမ့ၢ်ဝဲဒၣ်ပယီၤတၢ်မဲာ်ချံဘၣ်, အကဲဒၣ်ပှၤသဝီဖိယိယိတဂၤ, အဝဲဒၣ် ပှၤသဝီဖိယိယိတဂၤလၢ အဝဲပကတဲယဲလဲၣ်, အဝဲ အစ့ၣ်တမၤဘၣ်မ့ၢ်နီၤ, ကဲသိးယရှင်းပြဖဲမုၢ်ကၢန့ၣ် ဘၣ်ဃးဒီးလၢတၢ်ဂီၤတဘ့ၣ်အံၤမ့ၢ်နီၤ, မ့ၢ်ဝံၤန့ၣ် ဖါတံၢ်တဂၤအံၤန့ၣ်နီၤ, အဝဲဒၣ်လၢ Facebook လၢအ original ပာ်လီၤဝဲဒၣ်နာ်က့န့ၣ် အတဲလၢပှၤချုးန့ၢ်ဒၣ်ပယီၤတၢ်မဲာ်ချံ, အနီၢ်ကီၢ်န့ၣ်ကဲပယီၤတၢ်မဲာ်ချံဘၣ်. ဖါတံၢ်တဂၤအံၤန့ၣ် အဘၣ်လၢမ့ၣ်ပိၢ်ယဲၢ်ဖျၢၣ်မး အဘျုးလၢအံၤတစဲးလၢန့ၣ်တစဲးလီၤ. ဖါတံၢ်တဂၤအံၤန့ၣ် အမၤသ့သိးလၢအိၣ်လၢအကသံၣ်ကသီက့ၤအတၢ်န့ၣ်, ကဲသိးဒီးလၢ အဖိတဲဝဲဒၣ်အပိၢ်စၢ်န့ၣ်မ့ၢ်နီၤ. ဒီးဖါတံၢ်တဂၤအံၤန့ၣ်န့ၣ် သဝီလၢပယၢ်ရီသဝီန့ၣ် ခဲခဲအံၤန့ၣ် ပှၤမၢလီၤပှၤညီ ပှၤတဲလၢမ့မ့ၢ်အဖုသုရွှေသုမျိုးတဂၤဟဲကွၢ်မ့ၢ်နီၤ, ပှၤမၢလီၤညီဒီးသိး ပှၤတသ့ၣ်ညါအိၣ်သဝီဘၣ်. တၢ်မ့ၢ်သးယအဲၣ်ဒိးဟဲတဲတဟါညါအံၤန့ၣ်လၢ ပှၤလဲၤစဲသွဲးမ့ၢ်တအိၣ်ဘၣ်န့ၣ် အဝဲကဲဒၣ်ပှၤသုးက့တၢပှၤပယၢ်ရီ, ပှၤကညီအိၣ်လၢပယၢ်ရီအပူၤန့ၣ် သ့ၣ်ညါအဂ့ၢ်ခဲလၢာ်လီၤ. ဖါတံၢ်တဂၤအံၤန့ၣ် အတကဲပယီၤတၢ်မဲာ်ချံဘၣ်. အဝဲလီၤမၢ်ဖး အဝဲလီၤမၢ်ဒၣ်န့ၢ် 3 လါ 4 လါတုၤလၢ 6 လါလံ, ပှၤဟးကၢ်အီၤလဲလိာ်ပှၤတထံၣ်အီၤဘၣ် မ့ၢ်နီၤ. ယအဲၣ်ဒိးလၢတၢ်ဂီၤတခါအံၤန့ၣ် သုကရှဲမ့ၢ်နီၤ. ခဲခဲအံၤန့ၣ် အဖိဒုးထံၣ်လီၤတၢ်ဂီၤလံ, အဖိဒုး အဝဲဒၣ် ကဘၣ်လဲၤလူၤဖဲလဲၣ်ဒုးတသ့ၣ်ညါ တၢ်မ့ၢ်သး လၢတၢ်ဂီၤတဘ့ၣ်အံၤအဖီခိၣ်န့ၣ် အဖိထံၣ်လၢပှၤကၠီၤလၢဃဲၤကၠီၤလၢဒီ, လၢတၢ်ဂီၤ video တဘ့ၣ်အဖီခိၣ်အီၤဒုးန့ၣ် ပှၤတမၤသံအီၤဒံးဘၣ်. ဘၣ်ဆၣ်သနာ်က့ ပှၤစိာ်ဆှၢအီၤလၢပယီၤတၢ်မဲာ်ချံ, အဃိန့ၣ် ယအဲၣ်ဒိးတဲလၢလၢ မ့ၢ်အိၣ်ဒံးလၢသုစုပူၤန့ၣ် မၤသံတဂ့ၤမ့ၢ်နီၤ. အတကဲပယီၤတၢ်မဲာ်ချံဘၣ်. အကဲဒၣ်ပှၤကညီလၢ စ့ၣ်တမၤဘၣ်တဂၤ တၢ်စူၢ်တၢ်နာ်က ပမ့ၢ်တဲလၢတၢ်စူၢ်တၢ်နာ်ကမၣ်ဒီး ပှၤကတဲဒီးလၢလၢ ပဟးတဲတရီတပါပှၤတၢ်စူၢ်တၢ်နာ်, ပှၤကညီတနီၤ ပှၤကညီလၢအီၣ်ဃဲၤသ့ၣ်တဖၣ်န့ၣ်န့ၣ် အီၣ်ဃဲၤမ့ၢ်ကမၣ်န့ၣ် အကဲထီၣ်သးယဲအိၣ်ယဲယဲယဲန့ၣ်မ့ၢ်နီၤ. အဃိန့ၣ် ပကစဲးကွၢ် video ဝဲတခါအံၤ, ပကစဲးကွၢ် video တခါအံၤ. နဘၣ်မ့ၣ်ပိၢ်ဃာ်, နမုၢ်ကမၢဃာ်တဲသး ဖါတံၢ်တဂၤအံၤန့ၣ် ယအဲၣ်ဒိးလၢအဖိတဲဝဲဒၣ်အပိၢ်စၢ်န့ၣ်, အီၤန့ၣ်တဘျီတခီၣ်န့ၣ် အတ့လီၤသဲးသၣ်ဒီဒူၣ်, အတ့လီၤသဲးသၣ်မ့ၢ်ဝံၤန့ၣ် အဖှံလီၤဝဲဒၣ်, အဖှံလီၤဝဲဒၣ်လူၢ် အဝဲဒၣ်ဟီၣ်ခိၣ်ဖီခိၣ်န့ၣ်ဘျီန့ၣ်, အဝဲမၢတၢ်ပှၤ ကဲသိးဝဲထံၣ်လၢတၢ်မုၢ်ဃၢ်သ့ၣ် တၢ်မုၢ်ဃၢ်သ့ၣ်ဟဲအီၣ်ဝဲဒၣ်မတၤဒ်ဟီ, ပှၤတထံၣ်နီတဂၤဘၣ်နာ်က့ အဝဲထံၣ်ဝဲဒၣ်မ့ၢ်နီၤ. ဖါတံၢ်တဂၤန့ၣ် အအံၤခဲခဲအတၢ်ဂီၤတဘ့ၣ်အံၤနာ်က့န့ၣ် အဝဲတဲဘၣ်ဃးဒီးသဲးသၣ်အဂ့ၢ်ဒီးလံ. အဃိန့ၣ် ဖါတံၢ်တဂၤအံၤအဖိန့ၣ် အပိာ်မုၣ်အိၣ် အပိာ်ခွါအိၣ်နီၤ, အဖိန့ၣ်အိၣ်ကိးဂၤဒဲးဒဲးလီၤ. ခဲခဲန့ၣ် အဖိအမါ အဖိသ့ၣ်န့ၣ် ဟးဃုအီၤဘၣ်အဖၢလီၤ လၢအပၢ်တဂၤန့ၣ် အိၣ်ဖဲလဲၣ်က့ၤဖဲလဲၣ်န့ၣ်မ့ၢ်နီၤ. ယဆၢမုၢ်လၢ်လၢ ပှၤစုတလၢခီၣ်တတလၢဘၣ်ဒံးဘၣ်မ့ၢ်နီၤ. ဒီး တမ့ၢ်ပယီၤတၢ်မဲာ်ချံစ့ၢ်ကီးဘၣ်. တၢ်မ့ၢ်သးအဝဲ ဖါတံၢ်တဂၤအဝဲဟဲတၢ်ခီဒုန့ၣ်န့ၣ် အဝဲဟဲဒၣ်လၢသုးဟီၣ်ကဝီၤ အဝဲဟးဖျိးဖဲမုၢ်ကဝဲတဲန့ၣ် သးဟးဖျိး, သးဟးဖျိးအဃိသတးန့ၣ် သးယီၤဘၣ်မ့ၣ်ပိၢ်, အဝဲမ့ၣ်ပိၢ်ဘၣ်သးမ့ၢ်နီၤ. အဃိန့ၣ် အဝဲဒၣ် ကဲသိးဖါတံၢ်အဝဲတဲနၤသးဟးဖျိး, ဒီးနမ့ၢ်ဘၣ်က့ၤကွၢ်လၢအဖိတဲဒၣ်လၢအပၢ်န့ၣ်လီၤမး, န့ၣ်တစးလါဘၣ်လံ ပဟးဃုတဘၣ်ဘၣ် ပဟးကၢ်လဲၤလိာ်နာ်က့ ပတသ့ၣ်ညါဘၣ်န့ၣ်, အတဲဒၣ်ဒုးဘၣ်လိာ်သးလၢအဖိသ့ၣ်တဲန့ၣ်လီၤ. အဝဲ အဟးဖျိးမ့ၢ်နီၤ. အဃိသတးန့ၣ် ပှၤကညီလၢပယၢ်ရီတနီၤနီၤနီၤ, ပှၤသုးဖိဒုးပှၤသုးက့တၢဖိလီၤ. အဃိသတးန့ၣ် ပှၤကညီလၢပယၢ်ရီတနီၤနီၤ, ပှၤကညီ တၢ်လၢန့ၣ်ဟီန့ၣ်န့ၣ် လဲတထီၣ်ဘၣ်, လဲတထီၣ်ဘၣ်, လဲထီၣ်နာ်က့ အဘၣ်လဲၤထီၣ်လဲ, အဘၣ်လဲၤကဲပှၤပ့ၤဒီးလဲ ခီဖျိလၢပယီၤဟဲတုၤလီၤကဘီယူၤ. အဃိန့ၣ် ဖါတံၢ်ဂၤန့ၣ် အအိၣ်ပယၢ်ရီဒုးလီၤတံၢ်လီၤဆဲးလီၤ. အကဲပှၤပယၢ်ရီဖိလီၤ. အတကဲပယီၤတၢ်မဲာ်ချံစ့ၢ်ကီးက့ဘၣ်. အဃိန့ၣ် ပအဲၣ်ဒိးလၢပှၤကညီလၢအိၣ်လၢသုးက့တၢ သ့ၣ်ညါလိာ်သးလၢပှၤပယၢ်ရီလၢအိၣ်လၢအ phone line မ့ၢ်အိၣ်မ့ၢ်ဂ့ၤန့ၣ် video clip တဘ့ၣ်အံၤန့ၣ် ဖါတံၢ်တဂၤပှၤဒိဝဲဒၣ်အဂီၤဘၣ်တထံၣ်န့ၣ် အမဲာ်သၣ်ဖျါလီၤနီၤ. သုမ့ၢ်ကွၢ် video တဘ့ၣ်န့ၣ် ဘၣ်တထံၣ်န့ၣ် အမဲာ်သၣ်ဖျါလီၤအဃိသတးန့ၣ် နသု အဝဲဒၣ်နသု share စၢၤက့ၤဝဲဒၣ်တစဲးတမှဲၤမ့ၢ်နီၤ.ပှၤတနီၤဝဲ တၢ်ဝဲပာ်ပှၤကညီလၢကျိတနီၤ, ကၠီၤပၠးလၢဃဲၤဒီတနီၤ, ဃဲၤဒီန့ၣ် တစိာ်လီၤလၢအတြီၤပူၤ, ဃဲၤဒီန့ၣ်ထုးထီၣ်ပၠးပၠး, ဘီဒုန့ၣ်န့ၣ် ကဟ့ၣ်ပှၤကညီမဲာ်ကးတထံၣ်ထံၣ်, ဘီဒီးဒဲပၠးပှၤခီၣ်ပှၤခီၣ်ဃိးမးတဘူၣ်, နဝဲပှၤကညီပှၤဂၤပှဲၤပှဲၤန့ၣ်ဒီး ပှၤတနီၤဝဲသု ဝံၤဘျီဒုဒီး ခဲခဲအံၤ ပှၤမၤသံပှၤကညီန့ၣ် ပှၤလုၢ်ပှၤပှ့ၤမးတအိၣ်ဒီး ပှၤပျံၤတၢ်ဝဲ ပှၤပျံၤတၢ်ဒီးပှၤတနီၤဒီးအ့န့ၢ်ပှၤကညီ, တၢ်မ့ၢ်သး ပမ့ၢ်လၢအဝဲ တၢ်ဂ့ၢ်ဝဲအံၤဒုန့ၣ် ပှၤသုးဖိဒုတကမၣ်ဘၣ်မ့ၢ်နီၤ, တၢ်အဝဲလဲၤလၢပှၤသုးဖိတၢ်လီၢ်တၢ်ကျဲအဃိသတးန့ၣ်ဒီး မ့တမ့ၢ်ပှၤကညီကလီကလးလၢဝဲဒၣ်ဘၣ်ဒုတလဲၤဝဲလီၤဘၣ်မ့ၢ်နီၤ, အီဒုအဝဲတကဲပှၤကညီလၢနီၢ်မၢၤဘၣ်အဃိသတးန့ၣ် အဝဲဟးဖျိးပၠးဘျီဒုဒီး ပကတဲလၢ နကတဲလၢပှၤသုးဖိတၢ်ကမၣ်ဒီးတဝဲဒၣ်ဘၣ်, တၢ်သးတမံၤတမံၤဂ့ၤန့ၣ် ယအဲၣ်ဒိးတဲဝဲဒၣ်ပှၤသုးဖိသ့ၣ်တဖၣ်န့ၣ်, တၢ်လၢသုကပာ်လၢ live ခိၣ်မ့ၢ်ဂ့ၤ, သုကဒိ video မ့ၢ်ဂ့ၤန့ၣ်, တၢ်အပြုအမူလၢ တလီၤပာ်ကဲဘၣ်, တဘၣ်လိာ်သးလၢသုးတၢ်သိၣ်တၢ်သီဘၣ် သုးတၢ်အိၣ်မူဘၣ်ခီဒုန့ၣ်န့ၣ် သုတဘၣ်လိၣ်မၤဘၣ်. အဘၣ်လဲၣ်န့ၣ် ယထံၣ်ဝဲဒၣ်ဖဲမဟါက အဝဲဒၣ် ဖးပယီၤ KTLA တၢ်မဲာ်ချံပှၤဖီၣ်န့ၢ်လံ, KTLA တၢ်မဲာ်ချံပှၤဖီၣ်န့ၢ်လဲၤပာ်လၢဟၢနခံပူၤန့ၣ် နကစၢ်လဲၤမၤသံအီၤန့ၣ်နီၤ. အဝဲဒၣ်အဃိန့ၣ် အဘၣ်ဃးဒီးလၢ အဝဲဒၣ်ဖါတံၢ်တဂၤအံၤခီဒုန့ၣ်န့ၣ် ကဲသိးဒီးပှၤသုးဖိတနီၤနီၤန့ၣ် အဝဲခဲခဲအံၤန့ၣ် ပှၤသုးဖိသ့ၣ်တဖၣ်န့ၣ် ethic တအိၣ်လၢၤဘၣ်. ကဲသုးနာ်က့န့ၣ် တၢ်သိၣ်တၢ်သီတသ့ၣ်ညါဘၣ်. အဘၣ်လဲၣ်န့ၣ် ပှၤလဲၤထၢန့ၢ်လၢအမိၢ်ဟၢဖၢပူၤ ဝံၤဘျီဒုဒီး အဝဲဒၣ် ပှၤလဲၤဒိးထီၣ်တၢ်ဂ့ၢ်ခီၣ်ထံးတၢ်မၤလိလၢတစဲးတမှဲၤဖိ ခးကျိဆဲးထီၣ်ကျိမ့ၢ်ဘၣ်ဘျီ ပှၤလဲၤပာ်လၢတၢ်မဲာ်ညါလီၤကံယၤ. အဃိန့ၣ် ဘၣ်ဃးဒီးလၢ management ဘၣ်ဃးလၢအဝဲဒၣ်သုးတၢ်သိၣ်တၢ်သီ သုးတၢ်ဘျၢခီဒုန့ၣ် တနၢ်ပၢၢ်ဝဲခဲလၢာ်ဘၣ်. လၢန့ၣ်အဖီခိၣ်န့ၣ်ခီဒုန့ၣ်န့ၣ် အဝဲဒၣ်ပကတဲကဲလဲၣ် အဝဲလဲၤသးတၢ်စံးတၢ်ကတိၤသ့ၣ်တဖၣ်န့ၣ် အဝဲကဲထီၣ်လၢဒူဒူကိးကိး တၢ်စံးတၢ်ကတိၤလၢတကြၢးကတိၤဘၣ်သ့ၣ်တဖၣ်န့ၣ် ကဲထီၣ်မ့ၢ်နီၤ. ဖဲမဟါကယထံၣ်ဝဲဒၣ် အဝဲဒၣ်သုးခိၣ်ဟးဝ့ၢ်ဝီတဂၤ အမံၤလၢသုးခိၣ်ဝါခုၣ်အိၣ်လၢ Sweden န့ၣ် အဝဲပာ်လီၤဝဲဒၣ်ပယီၤတဂၤဟဲက့ၤပာ်လီၤဝဲဒၣ်တၢ်စုကဝဲၤန့ၣ် တဲပၠးတၢ်နဲနံၤတိနံၤတဲ ဒဲပၠးဝဲဒၣ်လၢ အဝဲဒၣ် မ့မ့ၢ်အကဲပှၤကညီလီၤနီၤ. အဝဲဒၣ် ဒဲပၠးဝဲဒၣ်လၢပံပၢ်ခိၣ်တထံၣ်ထံၣ် အဲၣ်လီၤသးကွံလီၤသး ဒးဘီကွၢ်ဝဲဒၣ်ဖဲအမဲာ်ညါန့ၣ် ဒးဘီနံၤလဲလိာ်. အဝဲန့ၣ်ပယီၤဖီၣ်တၢ်စုကဝဲၤဟဲပာ်လီၤအစုကဝဲၤ အဝဲအံၤန့ၣ် ပှၤကညီလီၤအသးပှၢ်ပၠး, အဝဲလဲၤထံၣ်ပၠးဝဲဒၣ်လၢအချၢလံတကးဒံးဘၣ်န့ၣ် အတၢ်စုတနီၤခီၣ်တနီၤအတၢ်ပျံၤတၢ်လီၤန့ၣ်, အဝဲကမၤဟ့ၣ်ဝဲဒၣ်မဲာ်ကူမဲာ်ကး, အဝဲထုးထီၣ်ပၠးလၢကျိ, အဝဲဒၣ်ဝဲတဂၤန့ၣ် ကၠီၤပၠးလၢဒီတဘ့ၣ်မၤဟူးလဲလိာ်, ယဆိကမိၣ်န့ၣ် ပှၤတဒူၣ်န့ၣ် မၤသံလံတၢ်ခီအသ့ၣ်ညါဘၣ်နီၤ. အဃိန့ၣ်ဒီးတဲဘၣ်သးပှၤသုးဖိသ့ၣ်တဖၣ်န့ၣ် တၢ်ဖံးတၢ်မၤလၢပမၤလၢ live ခိၣ်န့ၣ် သုတမ့ၢ်လၢက့ၤဘၣ်ဒိဘၣ်ထံးကဒါ ပကစၢ်တၢ်ကရၢကရိတဂ့ၤ. တကးဒံးဘၣ်န့ၣ် ပပှၤကညီဒီတကလုာ် အဝဲဒၣ်အသူးအသ့ၣ်အလၤကပီၤလၢ ပကဲပှၤသုးဖိဒီးပသူတၢ်စုခီၣ်တကးလၢပှၤအဖီခိၣ်တဂ့ၤမ့ၢ်နီၤ. လၢတဲဘိလုၢ်ဒိၣ်န့ၣ် တဲဝဲ, ယဲၢ်ဖျၢၣ်, ယဲၢ်ဖျၢၣ်တဲပိၢ်ဖျၢၣ်န့ၣ် လၢပိၢ်ဖျၢၣ် အဝဲခါတဲတၢ်တီၢ်ဆူၣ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 ်, ဝဲပှၤလံတက့ၢ်, လံတက့ၢ်, နဘၣ်လၢဝီၤရ့ ပှၤကညီယဲ မ့မ့ၢ်ဖုးခံးလၢညါခါမ့ၢ်နီၤ, ပှၤကတဲလၢဘိယဲၢ်ဖျၢၣ်ညါ နဘျိးတစဲးတမှဲလီၤ, နဒုးနကဲပယီၤတစိၢ်လီၤ, မ့တမ့ၢ်ကဲပယီၤတစိၢ်ဘၣ်န့ၣ် နကဲပှၤအူတၢ်သ့လီၤ, ပှၤတပာ်မူနၤဘၣ်, အလီၤပျံၤတပှၢ်လီၤလၢညါခါ ခံးလၢညါခါန့ၣ်, ခံးလၢညါခါန့ၣ် နတလိၣ်ဟးအူသံဘၣ်ညီနီတဂၤဘၣ်, ပှၤမ့ၢ်တဲလၢဟံၣ်တဖျၢၣ်န့ၣ် အူတၢ်သ့န့ၣ် ပှၤလဲၤမၤသံဟံၣ်ဒီဖျၢၣ်, လီၤပျံၤရၤမး ဝီၤရ့, ဝီၤရ့ဝဲ အက့ၤလါ, တလိၣ်ဝဲ, တလိၣ်ဝဲ, ဝီၤရ့, ဝီၤရ့လီၤတံၢ်လံ, နကဲသ့ၣ်လၢညၣ်လၤခိၣ်ခိၣ်ယဟး, ညၣ်လၤ, ညၣ်လၤ, ညၣ်လၤမ့မ့ၢ်ဝဲ, နဟးလၢမုၢ်နၤခီယဲ, ပဟးလၢမုၢ်ဆါခီ, တဟးမုၢ်ဆါလဲၣ်, တဟးခီ, အဘၣ်ဖျိကျဲ, အဘၣ်ဖျိကျဲ, အခီ, တ့ၢ်လီၤကျဲဖိဒီး, တ့ၢ်လီၤကျဲဖိလီၤ, ကျဲကျဲ, တကယဲၢ်, တကယဲၢ်, တ့ၢ်လီၤကျဲသီဘိ, လၢပှၢ်ကျါနၤ, နဟဲပိာ်ကျဲဘိန့ၣ်, နဘၣ်မ့ၢ်ပိာ်စုဘၣ်, ဘၣ်ဆိ, တလၢကဘျုးဖိ, ပယၢ်ရီနဲတၢ်လဲၤလၢယိၤခီ, နမၤလၢခီတီၢ်ပူၤဘၣ်ဒီး, နပၢ်တၢ်မၤဘျီ, ပၢ်လဲၤဆံးဂၤဘံၣ်တုၤ, နယိၤကီၢ်ပၢ်က့ၤကးတဘ့ၣ်, ပၢ်လၢတမၤအိၣ်, မၤအိၣ်လီၤ, မၤလၢ, ပျဲလီၤ, ဟဲကၠီ, ထံဖိ, ဟဲကၠီခဲလၢာ်, ထံဖိထံဂၤဟဲကၠီခဲလၢာ်, နမၤကၠီနၤန့ၣ်, နမၤအိၣ်တ့ၢ်ဘျီဃီအံၤ, အိၣ်တ့ၢ်ပျဲလီၤ, ထံဂၤမ့ၢ် ဟဲကၠီခဲလၢာ်, တၢ်ဂ့ၢ်တၢ်ညါ, တအဲၣ်ဒိး အဃိသတးန့ၣ် ဖါတံၢ်တဂၤအံၤန့ၣ် ပှၤကညီတနီၤလဲၤဟံးဝဲဒၣ် video တခါအံၤဘျီန့ၣ် ကွဲးလီၤထးကဒါက့ၤဝဲဒၣ် copy ဝဲဒၣ်လီၤန့ၣ် ကွဲးလီၤထးဒၣ် the same information လၢအမ့ၢ်ဝဲဒၣ် ဖါတံၢ်ဂၤန့ၣ် ကဲဒၣ်ပယီၤတၢ်မဲာ်ချံ, ပယီၤတၢ်မဲာ်ချံဘၣ်တၢ် အဝဲဒၣ်ဘၣ်တၢ်ဖီၣ်န့ၢ်အီၤမ့ၢ်နီၤ. အဲၣ်ဒိးပှၤကညီအါဒံအါဂၤန့ၣ် ကွၢ်ဝဲဒၣ်တဘူၣ်ဘၣ်တကးဒံးဘၣ်န့ၣ် သူၣ်ကိၢ်သးဝးဝဲဒၣ်မ့ၢ်နီၤ. ယဆိကမိၣ်ဖါတံၢ်တဂၤအံၤန့ၣ် ပှၤတမၤသံအီၤဘၣ်. ပှၤကညီလၢပယၢ်ရီတဂၤဂၤ အဒံၣ်အဖိထံၣ်လီၤဝဲဒၣ်လံဒုး ပှၤကလဲၤဟံးန့ၢ်အီၤလီၤ. ပှၤလဲၤဟံးန့ၢ်အီၤမ့ၢ်ဝံၤလီၤ အဝဲက့ၤအိၣ်ဘၣ်ဝဲဒၣ်ဂ့ၤလီၤ. တၢ်မၤသးဖါတံၢ်တဂၤန့ၣ် အဝဲတကဲပှၤကညီလၢ အဝဲဒၣ် အသးဂၢၢ်ဘၣ်မ့ၢ်နီၤ. ဖဲဖဲအံၤန့ၣ် လၢလၢအံၤန့ၣ် အဝဲဒၣ်ယဒိးန့ၢ်ဘၣ်စ့ၢ်ကီးအဖိမုၣ်တဂၤ အဝဲထံၣ်လီၤအပၢ်ဘျီဒုန့ၣ်န့ၣ် အဝဲဆှၢဝဲဒၣ်တၢ်ကလုၢ်မ့ၢ်နီၤ. အဝဲဒုးသ့ၣ်ညါဝဲဒၣ်ပှၤညီန့ၣ် အဒိးသ့လီၤဘၣ်ဖျါယံၤလၢ နတဲတၢ်အကိးမ့ၢ်အီၣ်ဂၤမ့ၢ်အဆိဒၣ်ဝဲတဲ လၢအအီၣ်ဃဲၤကမၣ်ဝဲ မ့ၢ်အအီသံးလီၤပျုၢ်ဝဲ ယလဲၤသ့ၣ်ညါလီၤ. တၢ်ဒီးယ ပတဲဘၣ်ဒီးအဝဲ တခါတလဲၤအယဲ အတၢ်မ့ၢ်ကိညါလီၤဘၣ်န့ၣ် အတဲဘၣ်လိၤတံၢ်လီၤ. အတၢ်မ့ၢ်တကိညါဘၣ်န့ၣ် အတဲတမှံလၢတဒံးလီၤ. အန့ၣ်အကိးဃါလီၤန့ၣ် အထူတၢ်န့ၣ် အအီၣ်မ့ၤသ့ၣ်အခါယထံၣ်လီၤလီၤ. ပအီၣ်မ့ၤလီၤတဘူၣ်ဘၣ်သ့ၣ်ယဲ ပမၤလီၤဆီယီၤ ခူၣ်လီၤဆီယီၤ ပမၤလီၤဆီဒီးဂ့ၤဒီးလီၤဆီ မ့ၢ်မုၢ်ပူၤန့ၣ်အီၣ်တဂၤလီၤ. တမ့ၢ်လၢအကစၢ်အီၣ်ဘၣ်ယဆိကမိၣ်လၢ ပှၤကအီၣ်ယီၤလၢတလးတနၤလၢ အဝဲအံၤန့ၣ် ဖါတံၢ်တဂၤန့ၣ် အဖိမုၣ်မ့ၢ်နီၤ. ပသးခုဒိၣ်မးလီၤ ခီဖျိလၢပှၤသုးဖိသ့ၣ်တဖၣ်ပာ်လီၤလၢ live ခိၣ်အဃိသတးန့ၣ် အပၢ်လၢဃုဝဲဒၣ်န့ၣ် 5 လါ 6 လါတဂၤန့ၣ် ထံၣ်က့ၤဝဲဒၣ်မ့ၢ်နီၤ. ဒီးပှၤသုးဖိသ့ၣ်တဖၣ်အံၤဒုး ယကွၢ်ဝဲဒၣ်အတၢ်ဟူးတၢ်ဂဲၤအဖီခိၣ်ဒုးလၢ အကမၤသံဖါတံၢ်တဂၤအံၤအပတီၢ်ညါတအိၣ်ဘၣ်. အဘၣ်လဲၣ်န့ၣ် အသံကွၢ်တၢ်သ့ၣ်တဖၣ်န့ၣ် ခီဒုန့ၣ်န့ၣ် တၢ်သံကွၢ်လၢလၢဒိၣ်ဒိၣ်ကိၢ်ကိၢ် ဆူၣ်ဆူၣ်ကိၢ်ကိၢ်အီၤဒုတအိၣ်ဘၣ်. တၢ်မ့ၢ်သးလၢအကျါန့ၣ် အိၣ်ဒီးအစွမ်းတဂၤ, အစွမ်းတဂၤခီဒုန့ၣ် ပှၤကညီအါဂၤဒု အသးအါဖျၢၣ်ဒု အဝဲကအိၣ်ကဲကဲန့ၣ်တဘျီဘျီမ့ၢ်နီၤ. အလဲၤလၢတၢ်သ့ၣ် နကွၢ်တဲတၢ်သ့ၣ်တမံၤအီၣ်ဝဲ အတ့ဝဲဝံၤလီၤန့ၣ် တ့ပြ့ဝဲဝံၤလီၤန့ၣ် အကွံာ်လီၤန့ၣ်ကီးလီၤဒ့, တၢ်န့ၣ်တၢ်ပီၤအခံတၢ်ဃ့အီၣ်ဝဲဒၣ်ယၤ, ယမ့ၢ်ယတပလီၢ်သးလၢအဖံဝါတဲပျဲယၤဒံး, အန့ၣ် ယထံၣ်ဖဲယဲဝဲဒိပယီၤဘီအံၤ အယီၢ်ဘၣ်ဘိန့ၣ် အတၢ်ပိၢ်ယဲၢ်ဖျၢၣ်န့ၣ် အတဘၣ်နီတမံၤဘၣ်, အန့ၣ်ဝဲက နမၤမနုၤလဲၣ် အကမၤသ့တၢ်တဖျၢၣ် အဃိန့ၣ် တၢ်တခါအံၤအဖိမုၣ်ကလုၢ်မ့ၢ်နီၤ အိၣ်သဆၣ်ခါဘၣ်ညါ တၢ်မ့ၢ်သးယဒိကနၣ်သုဒီးယရှင်းပြသုန့ၣ် တၢ်ဂ့ၢ်တၢ်ကျိၤလၢယကနၣ်သ့ၣ်တဖၣ်န့ၣ် ရှင်းပြဘၣ်ကဒါသုန့ၣ် ဝဲဒၣ်လၢာ်လံမ့ၢ်နီၤ. အဃိန့ၣ် ဘၣ်ဃးဒီး video clip တဘ့ၣ်အံၤခီဒုန့ၣ် ယတထံၣ်လၢပှၤတဲလီၤရှင်းနီတဂၤဂၤဘၣ်အဃိသတးန့ၣ် ယရှင်းပြလၢ မုၢ်မဆါတနံၤညါအံၤနီၤ. အဝဲန့ၣ်န့ၣ် တၢ်မ့ၢ်သး အဝဲဖါတံၢ်တဂၤတၢ်ဘူၣ်ဂ့ၤက့ၤ, အဝဲဟးလၢတၢ်ဒုးတၢ်ယၤအကျါ, ဝဲဟးလၢတၢ်ပ့ၤပိာ်အဆၢကတီၢ်, ဝဲဟးလၢ ပှၤဝဲဒၣ်ပှၤကညီလၢပယီၤအ့ၣ်လိာ်သး, ပှၤကညီတကိး ပှၤကညီအ့ၣ်လိာ်သး, သုးက့တၢန့ၣ် ပှၤဖီၣ်စုကဝဲၤအိၣ်တစးဘၣ်ညါ, BGF ဖဲန့ၣ် DKBA ဖဲန့ၣ်, အဝဲဒၣ် PC ဖဲန့ၣ် PC အိၣ်လံ, ဘၣ်ဒ်န့ၣ် အဝဲဒၣ် KNLA ဖဲန့ၣ် ခိၣ်ဖၢၣ်သူဖဲန့ၣ် အဝဲဒၣ်အိၣ်မျိုးမျိုးမ့ၢ်နီၤ. ဘျီန့ၣ် ဘၣ်ပှၤသုးဖိသ့ၣ်တဖၣ်န့ၣ် ဘၣ်ပဒီအသးလၢကျဲမျိုးမျိုးလီၤ. လၢအီၤတဂၤဝဲလဲၤထံၣ်န့ၢ်အီၤ, ဒီးအဝဲဒၣ်ပှၤတမၤသံအီၤဘၣ် ပှၤသံကွၢ်အီၤတၢ်န့ၣ် ကိညၢ်ဖးဒိၣ်ညါ တၢ်သးယဆၢမုၢ်လၢ်လၢပှၤစုတတလၢခီၣ်တတလၢဒံးဘၣ်မ့ၢ်နီၤ. ယဆိကမိၣ်ဒုးတုၤလၢပှၤတၢ်သံကွၢ်တုၤလၢအထီတဘၢဘၢအံၤဒုးလၢစုတလၢဒုးအတအိၣ်ဘၣ်မ့ၢ်, ကဲသိးဒီးလၢပကွၢ်လၢတၢ်အိၣ်သးအဖီခိၣ်န့ၣ် အဝဲန့ၣ်တခါ, ခံခါတခါခီဒုန့ၣ် ယကတဲလၢသုးက့သၢဟီၣ်ကဝီၤအပူၤ, ခံခါတခါန့ၣ် သုးက့သၢဟီၣ်ကဝီၤအပူၤန့ၣ် သုးက့သၢသုးရ့ၣ်ဃိး, အဝဲန့ၣ်ခီဒုန့ၣ် ပှၤသုးဖိ အဝဲမၤသံဝဲဒၣ်ပှၤကမျၢၢ်, ပှၤကမျၢၢ်တဂၤန့ၣ် ပှၤမၤသံ အဝဲဟးဆါဝဲဒၣ်တူၢ်ရ့ၣ်သၣ်ယိယိလီၤ. ဟးဆါဝဲဒၣ်တူၢ်ရ့ၣ်သၣ်ယိယိန့ၣ် တမ့ၢ်လၢတၢ်ကမူးတၢ်ကမၣ်အိၣ်နီတမံၤမံၤဘၣ်. အဝဲဖဲန့ၣ်န့ၣ် သုးရ့ၣ်ခိၣ်န့ၣ် အဝဲပှၤဂၢၤကီၢ်ဖိမ့ၢ်နီၤ, ပှၤဂၢၤကီၢ်, ပှၤ ကဲသိးဒီးလၢ ပှၤဟးအိၣ်ခိး gate ဖိသ့ၣ်တဖၣ်န့ၣ်န့ၣ် အပိစၢ်န့ၣ် အဝဲဒၣ်ဖဲလၢသုးရ့ၣ်ဃိး, အဝဲဒၣ်သုးက့သၢသုးရ့ၣ်ဃိး ဘိဝါဖၠူၣ်လၢ အဝဲဒၣ်သုးရ့ၣ်ခိၣ်ခံဟီဒုန့ၣ် အဝဲဒၣ်ကၠီၤစီ အဝဲသ့ၣ်အိၣ်ဝဲဒၣ်ဖဲ အဝဲဒၣ်တၢ်တီခိၣ်ရိၣ်မဲအဖီလာ်မ့ၢ်နီၤ. ပှၤကမျၢၢ်တဂၤန့ၣ်ခီဒုန့ၣ်န့ၣ် အဝဲအတၢ်ဟးဆါအီၣ်ဝဲဒၣ်တူၢ်ရ့ၣ်သၣ်ယိယိဖိလီၤ. ဒီးအဝဲသ့ၣ်သ့ၣ်ညါဝဲဒၣ်လီၤတၢ်ဟးဆါတူၢ်ရ့ၣ်သၣ်န့ၣ်, တၢ်မ့ၢ်သးဘၣ်မနုၤအဃိသးလၢတီၢ်သံဝဲဒၣ်လဲၣ်, သုဘၣ်သးသ့ၣ်ညါက့ၤဧါ. အဝဲသ့ၣ်မၢဝဲဒၣ်ဂၢၤကီၢ်သ့ၣ်တဖၣ်န့ၣ် အိၣ်ခိးဂၢၤကီၢ်ကဲပၢၤကီၢ်ကဲဂၢၤကီၢ်န့ၣ် မဲာ်ဟ့ၣ်နါဟ့ၣ်, တုၤလၢပှၤဆါတူၢ်ရ့ၣ်သၣ်ဖိတဂၤန့ၣ် တီၢ်ဝဲဒၣ်တုၤလၢအသံန့ၣ် အအံၤန့ၣ် ခဲခဲအံၤန့ၣ် တနံၤညါအံၤန့ၣ် တဂီၤညါအံၤ တဂီၤညါအံၤန့ၣ် ကဖဲလၢကီၢ်ပယီၤတကပၤသုးရ့ၣ် လၢကီၢ်ပယီၤတကပၤနၣ်ရံၣ် 10 လၢအမ့ၢ်ဝဲဒၣ် လၢ ခဲကနီၣ်တနၣ်ရံၣ်ဒီးန့ၣ်မ့ၢ်နီၤ, အဝဲအနၣ်ရံၣ် 10 န့ၣ် ပှၤကခူၣ်လီၤဝဲဒၣ်လီၤ. ပှၤကခူၣ်လီၤဝဲဒၣ်နာ်က့န့ၣ် ပှၤတဂၤအံၤခီဖျိလၢပှၤမၤသံအီၤ စီးပွားရေးလုပ်လည်း ထိတာပဲလား။ စီးပွားရေးလုပ်လည်း ထိတာပဲလား မဟုတ်ဘူး။ အခုကလေ တူၢ်ရ့ၣ်သံလား တူၢ်ရ့ၣ်သံရိုးရိုးပဲ သူလည်းရောင်းနေတယ်လေ။ ဒါပေမဲ့ သူလည်းရောင်းနေတယ်။ ဘာအပြစ်မှမရှိဘူး။ ဘာအမှားလည်းမလုပ်ဘူး။ ပြီးတော့ သူ့ကို ဘာကိုမှ သူတို့မမေးဘူး။ ဘာမေးခွန်းမှ သူတို့မထုတ်မေးတာ အဲ့ဒီကောင်နော်။ သူတို့ရိုက်တိုက်လိုက်တယ်။ အဃိန့ၣ် ဖဲန့ၣ်န့ၣ် ခဲခဲအံၤန့ၣ် အနၣ်ရံၣ် 10 ခဲကန့ၣ် ပှၤကညီလၢအဝဲသ့ၣ်တီၢ်သံဝဲတဂၤန့ၣ်န့ၣ် တၢ်ကစီၣ်လီၤအဝဲအံၤန့ၣ် တဲလိၤလိၤတၢ်ကစီၣ်လီၤဒီး ပှၤကညီလၢတီၢ်သံဝဲဒၣ်တဂၤန့ၣ် အဝဲသ့ၣ်ကပာ်လီၤဝဲဒၣ်ဖဲလၢအနၣ်ရံၣ် 10 ကခူၣ်လီၤက့ၤဝဲဒၣ်မ့ၢ်နီၤ. ဒီးလၢပှၤတဂၤအံၤအဖီခိၣ်နာ်က့န့ၣ်န့ၣ် ပှၤကခူၣ်လီၤမးန့ၣ် ပှၤဘၣ်ပျံၤဘၣ်ဖုးဒံးအဝဲသ့ၣ်ဒံး လၢတၢ်ဂ့ၢ်မတၤဒုအဃိသတးလဲၣ်, သးကိၢ်ဝဲဒၣ်လၢပှၤကတီၣ်ထီၣ်လၢ line ခိၣ်, တလိၣ်တီၣ်ထီၣ်ဘၣ်. ဘၣ် အဝဲဒၣ်စကဲမူသ့ၣ်ညါပာ်လၢသုတီၢ်သံဝံၤတနံၤဃီဃီ, ဖဲမဟါကသုတီၢ်သံန့ၣ် စကဲမူသ့ၣ်ညါလံ. နီၢ်ဟဲက့ၤမးတတုၤလၢဟံၣ်ဒံးဘၣ် စကဲမူသ့ၣ်ညါလံ. စကဲမူသ့ၣ်ညါလၢမတဂၤအိၣ်လဲၣ်, လၢသုကစၢ်ဒၣ်ဝဲအိၣ်လီၤ. အဘၣ်လဲၣ် ပှၤကမျၢၢ်တဂၤလၢအဆါတူၢ်ရ့ၣ်သၣ်န့ၣ် သုတီၢ်သံအီၤန့ၣ်, ပှၤတီၢ်သံတၢ်ဖိန့ၣ် တမ့ၢ်လၢကိးဂၤဒဲးဘၣ်, ဖဲလၢအမဲာ်ဟ့ၣ်သၢဂၤလွံၢ်ဂၤဖိန့ၣ်လီၤန့ၣ်, သုဆိကမိၣ်ပၠးစၢ်ကွၢ် မၢပှၤအိၣ်ခိး gate, အိၣ်ခိးလၢမဲာ်ဟ့ၣ်, အိၣ်ခိးလၢကသံၣ်ကစၢ်, အိၣ်ခိးလၢအဝဲဒၣ် သ့ၣ်ကစၢ်, ပှၤပယီၤမ့ၢ်ဟဲန့ၣ် သုကတီၢ်သံပယီၤကလၢာ်ဧါ, ပယီၤကခးသံသုဖဲက့ၤကပၤန့ၣ် ကိးဂၤဒဲး. အဃိသတးန့ၣ် ပမ့ၢ်တဲလၢ ခဲခဲအံၤန့ၣ် တမၤသံလၢအဒုၣ်အဒါလၢၤဘၣ်, ဟးလူၤဃုမၤသံက့ၤလၢကမျၢၢ်န့ၣ်, မၤသံကမျၢၢ်ခီဒ်န့ၣ် တမ့ၢ်လၢပကတဲလၢ ကဲသိးဒီးလၢ သုးက့လွံၢ်ဟီၣ်ကဝီၤအပူၤ ပှၤမၤသံဝဲဒၣ်ဖါတံၢ်ကိးဘီန့ၣ်, ဖါတံၢ်ကိးဘီနာ်က့န့ၣ် ဘၣ်တၢ်တီၢ်သံအီၤ လၢပှၤသုးဖိလၢသုးက့လွံၢ်ဟီၣ်ကဝီၤအပူၤ, ဒီးတီၢ်သံဝဲဒၣ်ဖါတံၢ်ကိးဘီဝံၤန့ၣ် ဟံးန့ၢ်ဝဲဒၣ်ရ့ဒဲးလဲၣ်, တဲဝဲဒၣ်လၢအတၢ်မဲာ်ဟ့ၣ်အဃိ ကမျၢၢ်တဂၤနကတီၢ်သံအီၤဝံၤန့ၣ် နကတဲအီၤလၢပှၤသုးဖိတဂၤမဲာ်ဟ့ၣ်အဃိ, ပှၤသဝီဖိတဂၤန့ၣ်သံဝံၤလံ. အတဂဲၤဆၢထၢၣ်လၢၤက့ၤဘၣ်. မ့မ့ၢ်ဒ်န့ၣ်ခီဒ်န့ၣ်န့ၣ် တၢ်သိၣ်တၢ်သီတၢ်ဘျၢတၢ်ဖံးတၢ်မၤခဲလၢာ်ခဲဆ့န့ၣ် ပကစဲးပၢတၢ်ဒ်ဒ်လီၤဧါ. ပှၤပအိၣ်ပှၤကညီလၢအိၣ်ခိးဆိး ဖါတံၢ်ကိးဘီန့ၣ် တမ့ၢ်ပှၤကညီလၢ အမၤတၢ်ကမူးတၢ်ကမၣ်နီတမံၤမံၤဘၣ်. အတၢ်ကမၣ်အိၣ်အဃိပှၤက့ၤဖီၣ်အီၤတမ့ၢ်ဘၣ်. ဖါတံၢ်ကိးဘီလၢသုးက့လွံၢ်ဟီၣ်ကဝီၤအပူၤန့ၣ် ပှၤအခီဖျိလၢအဝဲဆါစၢ်, နဲနဆါစၢ်ယဲ, PDF ဟဲပှ့ၤအီၣ်တၢ်ဒီးနဘၣ်ဆါ, တၢ်ဟဲပှ့ၤအီၣ်တၢ်လၢက့, KNU ဟဲပှ့ၤအီၣ်တၢ်ဒီးနဘၣ်ဆါ, KNDO ဟဲပှ့ၤအီၣ်တၢ်ဒီးနဘၣ်ဆါ, KNLA ဟဲပှ့ၤအီၣ်တၢ်ဒီးနဘၣ်ဆါ, ပဒိၣ်ဟဲပှ့ၤအီၣ်တၢ်ဒီးနဘၣ်ဆါ, KTLA ဟဲပှ့ၤအီၣ်တၢ်ဒီးနဘၣ်ဆါ. ခီဖျိလၢအဝဲသ့ၣ်သ့ၣ်ညါဝဲဒၣ်, အဝဲသ့ၣ်သ့ၣ်ညါဝဲဒၣ်လၢ ဖါကၠီကိးဘီန့ၣ် ဆါဝဲဒၣ်န့ၣ် KTLA အတၢ်အီၣ်က့ၤအဃိသတးန့ၣ် လဲၤဖီၣ်ဝဲဒၣ်ဖါတံၢ်ကိးဘီ, ဝံၤန့ၣ်စိာ်ဆှၢလၢအတၢ်မၤသကိးတၢ်လၢ KTLA. တၢ်လၢဖါတံၢ်ကိးဘီန့ၣ်လၢညါခါန့ၣ် အကဲဝဲဒၣ်သ့ၣ်ပှၢ်ခိၣ်လၢသုးက့လွံၢ်ဟီၣ်ကဝီၤအပူၤ, အဟးထီၣ်လၢသ့ၣ်ပှၢ်ခိၣ်န့ၣ် ကန့ၢ်ဝဲဒၣ်ဖဲတနံၣ်ခံနံၣ်လီၤ. ခီဖျိလၢပှၤကညီကဒဲကဒဲခးလိာ်သးအဃိန့ၣ် အတမၤဃုာ်လၢတၢ်ပၢၢ်ဆၢလၢၤဘၣ်အဃိန့ၣ် အကစၢ်အိးထီၣ်ဝဲဒၣ်အကစၢ်ဒၣ်ဝဲစံးဘှါယ့ လၢအဝဲဒၣ် အက လုၢ်လီၤဝဲဒၣ်သးသမူဒီးဟံၣ်ဖိဃီဖိ, အဃိန့ၣ် အဝဲဟးထီၣ်ဝဲဒၣ်လၢသ့ၣ်ပှၢ်ခိၣ်, ဝံၤန့ၣ် ဖါတံၢ်ကိးဘီန့ၣ် ဘၣ်တၢ်လဲၤဖီၣ်အီၤတၢ်စိာ်ဆှၢအီၤလၢမၤသကိးလၢ KTLA, ဒီးအဝဲသ့ၣ်သ့ၣ်ညါလၢတၢ်ဆါန့ၣ် KTLA အတၢ်အီၣ်တၢ်အီ ပှၤဟဲပှ့ၤအီၣ်တၢ်ဒုး ပှၤဟဲကၠီၤလၢပှၤကျိ, KNU ဟဲအီၤဒီးဟဲကၠီၤလၢကျိ, PDF ဟဲအီၤဒီးဟဲကၠီၤလၢကျိ, KTLA လဲၤအီၤဒီးလဲၤကၠီၤလၢကျိ, နကဘၣ်ဆါဝဲခဲလၢာ်, နတဆါခဲလၢာ်ဘၣ်ဒီးပှၤကခးသံနၤန့ၣ် နကသံဧါ. အဃိန့ၣ်ဒီးအဝဲသ့ၣ်လဲၤက့ၤဖီၣ်ဒၣ်ဖါတံၢ်ကိးဘီ, က့ၤဖီၣ်ဝဲဒၣ်ဖါတံၢ်ကိးဘီဝံၤန့ၣ် တီၢ်သံက့ၤဝဲဒၣ်, တဆ့ၣ်စ့ဝဲဒၣ်ဘၣ် တတဲတၢ်ကမူးတၢ်ကမၣ်ခိၣ်နၢ်တဟဲစံးစ့နီတမံၤမံၤဘၣ် အဝဲသ့ၣ်ဖီၣ်ဝံၤက့ၤပျိးဂၤဝဲဒၣ်, က့ၤပျိးဂၤဒၣ်ဝံၤန့ၣ် မၢဝဲဒၣ်ပှၤကညီလၢအမဲာ်ဟ့ၣ်ခံဂၤအိၣ်ခိးဆိး, ပှၤအမဲာ်ဟ့ၣ်ခံဂၤအိၣ်ခိးဆိးဘျီန့ၣ် လဲၤတီၢ်သံဝဲဒၣ်ပှၤတဂၤန့ၣ်, လၢခံဖါတံၢ်ကိးဘီသံဘျီဒုန့ၣ်န့ၣ် ပဒိၣ်အဲၣ်နၤတဲလီၤလၢတၢ်ကစီၣ်အပူၤလၢ ဖါတံၢ်ကိးဘီသံအံၤန့ၣ် ပသူၣ်တမုာ်သးတမုာ်ဘၣ် တဲဝဲဒၣ်. ဘၣ်မတၤဒုအဃိသတးလဲၣ် ပှၤသုးဖိလၢအိၣ်ခိးဆိးခံဂၤန့ၣ် တဲဝဲဒၣ်, အဝဲဒၣ် အတၢ်မဲာ်ဟ့ၣ်အဃိန့ၣ် တီၢ်သံကမၣ်ဘၣ်ဝဲ, okay, တီၢ်သံကမၣ်ဘၣ် ပတၢ်တဲကဲကဲန့ၣ်ဘျီဝံၤလၢ် ကဲသိးဒီးလၢသုးရ့ၣ်ဃီ, သုးက့သၢ သုးရ့ၣ်ဃီ, ဂၢၤကီၢ်, တီၢ်သံဝဲဒၣ်ကမျၢၢ်ဟးဆါအီၣ်တူၢ်ရ့ၣ်သၣ်ဖဲမဟါကၢၤတဂၤန့ၣ် နာ်က့န့ၣ်, ခီဖျိလၢအဝဲသ့ၣ် အဝဲကဲဂၢၤကီၢ်, အိၣ်ခိး gate, အိၣ်ခိးဒၣ်န့ၣ်န့ၣ် အမဲာ်ဟ့ၣ်အဃိန့ၣ် တီၢ်သံဝဲဒၣ်ပှၤကညီလၢဟးဆါအီၣ်တူၢ်ရ့ၣ်သၣ်တဂၤန့ၣ်, ဆိကမိၣ်ပျးစၢ်ဝဲ မ့မ့ၢ်ဒ်န့ၣ်ခီန့ၣ်န့ၣ် မ့ၢ်ကပကဲထီၣ်ပှၤကညီဖိအံၤန့ၣ်, အဝဲဒၣ် တဲတီတီလီၤ. တၢ်တဲန့ၣ် ပတဲတီတီလီၤ ပတလံၣ်တၢ်ဘၣ်. တၢ်တဲလၢပတဲသ့ၣ်တဖၣ်အံၤန့ၣ်, သုမ့ၢ်တနာ်ပှၤဘၣ်ဒီး နသုလဲၤဝဲလီၤလၢသုးက့လွံၢ်ဟီၣ်ကဝီၤအပူၤ လဲၤသံကွၢ်ပဒိၣ်အဲၣ်နၤန့ၣ်, သုလဲၤဝဲလီၤလၢသုးက့သၢသုးရ့ၣ်ဃီ, အဝဲဒၣ်အဟီၣ်ကဝီၤအပူၤန့ၣ် လဲၤသံကွၢ်ဝဲဒၣ်သုးရ့ၣ်ခိၣ်, အဝဲဒၣ် ဘိးဝါဖၠူၣ်ဒီးအဝဲဒၣ်သုးရ့ၣ်ခိၣ်ခံ, အဝဲဒၣ်ကၠီၤစီန့ၣ်, စကဲမူတဲဒၣ်လၢသုတီၢ်သံဝဲဒၣ်ကမျၢၢ်လၢအဆါအီၣ်တူၢ်ရ့ၣ်သၣ်လၢခီဖျိလၢသုပျဲၢ်အမဲာ်ဟ့ၣ်အဃိန့ၣ်, အမ့ၢ်ဧါန့ၣ် လဲၤသံကွၢ်မး. အဃိန့ၣ် ပဂၢၤကီၢ်အိၣ်ဒီး အတလိၤဆိလၢပကမျၢၢ်အဂီၢ်လၢၤဘၣ်. ပကညီဒီကလုာ်တၢ်ထူၣ်ဖျဲးအသုးမုၢ်ဒိၣ်အိၣ်ဒီး ပပှၤကလုာ်တထူၣ်ဖျဲးထီၣ်လၢၤဘၣ်. အဝဲဒၣ် ပၢၤကီၢ်အိၣ်ဒီး တၢ်သိၣ်တၢ်သီတလဲၤလၢတၢ်သိၣ်တၢ်သီဘၣ်န့ၣ်, မ့မ့ၢ်ဒ်န့ၣ်ခီန့ၣ်ဒီး မ့ၢ်ပဝဲဒၣ်ပကဲထီၣ်ပှၤကညီတဃၣ်ညါအံၤ ပလိၣ်ဘၣ်ဒံးပခိၣ်ပနၢ်ဒံးဧါ, ကမျၢၢ်ဃ့ထီၣ်ဒီးသံကွၢ်ဝဲဒၣ် ကမျၢၢ်ဃ့ထီၣ်ဒီးသံကွၢ်ဝဲဒၣ်ခဲခဲ အဃိန့ၣ် လၢသုးရ့ၣ်ဃိး, လၢသုးရ့ၣ်ဃိး သုးက့သၢန့ၣ် ပှၤမၤတရီတပါထံဖိကီၢ်ဖိဒီဒူၣ်ဒီထၢ ပပှၤကလုာ် ကဲပၢၤကီၢ် ကဲဂၢၤကီၢ်ဒီး ပှၤဘၣ်ဟးသိဂ့ၤလၢပှၤအီသံးဖိ ပှၤမူၤပှၤမဲာ်ဖိ ကမျၢၢ် အတၢ်ဘံၣ်တၢ်ဘၢမတၤဒုးအိၣ်လဲၣ်. ကမျၢၢ်ကဘၣ်သူက့ၤအဝဲသ့ၣ် အါကိးက့ၤအဝဲသ့ၣ်လၢကျဲမတၤဒုတဘိလဲၣ်. ပကလဲၤတိ DKBA က့ၤအီၤဒီးပဘၣ်ပျံၤတၢ်, ပကလဲၤတိ PDF က့ၤအီၤဒီးပဘၣ်ပျံၤတၢ်, ပလဲၤတိ KNU က့ၤအီၤဒီးပဘၣ်ပျံၤတၢ်, ပလဲၤတိ KNA က့ၤအီၤဒီးပဘၣ်ပျံၤတၢ်, ပလဲၤတိဝဲဒၣ် ခိၣ်ဖၢၣ်သူက့ၤအီၤဒီးပဘၣ်ပျံၤတၢ်. ပကပတိအီၤလၢပယီၤဒီး ပဘၣ်စံၣ်ကဘီယူၤလဲၣ်လိာ်. မ့ၢ်ကမျၢၢ်အဂီၢ်န့ၣ် တၢ်မနုၤ ပမၤလၢအဂီၢ်လဲၣ်န့ၣ် ပက့ၤသမံသမိးလီၤက့ၤပသးနီတစဲးဖိနီၤ. အအံၤန့ၣ် ကမျၢၢ်တဂၤန့ၣ် အတၢ်ကမၣ်တအိၣ်နီတမံၤမံၤဘၣ်. ပှၤကညီဂၢၤကီၢ်ဖိသ့ၣ်တဖၣ်န့ၣ် ဘၣ်တၢ်ပာ်လီၤလၢ အဝဲဒၣ် ကၠီၤစီန့ၣ် တီၢ်သံကွံာ်ဝဲဒၣ် ပှၤကမျၢၢ်လၢဟးဆါအီၣ်တူၢ်ရ့ၣ်သၣ်တဂၤန့ၣ်လီၤန့ၣ်, တၢ်ဂ့ၢ်ဝဲအံၤန့ၣ် ခိၣ်နၢ်ကဟံးန့ၢ်ဝဲဒၣ်ဂ့ၢ်ဝီထဲလဲၣ်, ဒ်လဲၣ်, ပကခိးကနၣ်ဒံး ကဲသိးဒီးလၢသုးက့ခံဟီၣ်ကဝီၤအပူၤ, သုးရ့ၣ်ခိၣ်ဘိးဘြၣ် ကဖီၣ်ဆူၣ်ဝဲဒၣ်ဖိသၣ်မုၣ် 14 နံၣ် 15 နံၣ်လၢပှၤလဲၤထၢန့ၢ်ဆူၣ်လၢသုးတဂၤ, တုၤလၢခံတၢ်ဂ့ၢ်တၢ်ကျိၤပှၤက့ၤသ့ၣ်ညါကဒါက့ၤန့ၣ် ဘိးဘြၣ်န့ၣ် ပှၤမၤဝဲဒၣ်ဒ်လဲၣ်သုသ့ၣ်ညါ, ပှၤထုးထီၣ်က့ၤအီၤလၢမူဒါပူၤတနံၣ်, ပှၤထုးထီၣ်က့ၤလၢမူဒါပူၤ, ပှၤပာ်အီၤလၢ အစဲးဆိးတနံၣ် အန့ၣ်တချုးလၢဖိသၣ်မုၣ်လၢပသ့ၣ်ညါထွဲလၢ ဘိးဘြၣ်ကဖီၣ်ဆူၣ်အီၤတဂၤန့ၣ်ဘၣ်န့ၣ်, လၢတၢ်ပိာ်မုၣ်ဖိတဂၤန့ၣ်အမဲာ်ညါန့ၣ် ဖိသၣ်မုၣ်လဲၤဘၣ်ပာ်တစၢ်လံဘၣ်န့ၣ် အဃိန့ၣ် ခီဖျိလၢတၢ်ဂ့ၢ်တၢ်ကျိၤကဲအံၤအဃိန့ၣ်, နသုလဲၤဃ့ပှၤဖိမုၣ်မတၤကဟ့ၣ်သုလဲၣ်. သုက့ၤကိးဝံၤန့ၣ် သုမၢဘိလီၤန့ၢ်သုသ့ၣ်, ဘိလီၤန့ၢ်သုသ့ၣ်ဝံၤလီၤ သုဟးဖီၣ်ကလၢာ်ပှၤခံ, သုဟးဖီၣ်ကလၢာ်ပှၤနုၢ်, ဝံၤဘျီဒုန့ၣ်န့ၣ် ဖိသၣ်မုၣ်သ့ၣ်တဖၣ်န့ၣ် မ့ၢ်ဒၢထီၣ်ဘၣ်ဖုး, သုဆ့ဆီၣ်လၢကျိလၢဝါ, ဝံၤလီၤန့ၣ် တၢ်အိၣ်မူန့ၣ်ဟးဂီၤ. အဃိသတးန့ၣ် တၢ်ဂ့ၢ်သ့ၣ်တဖၣ်အံၤန့ၣ် လၢပတသ့ၣ်ညါထွဲဘၣ် လၢပတတဲလၢ live ခိၣ်ဘၣ်န့ၣ် ဒီဒူၣ်ဒီထၢလၢ ဘၣ်တၢ်ပာ်ဘံၣ်ပာ်ဘၢအီၤ ဝဲဒၣ်ပတဲဒၣ်သ့ၣ်တဖၣ်အံၤ ပအဲၣ်ဒိးလၢနသုမၤဂ့ၤထီၣ်သု system. ဘၣ်မနုၤအဃိသတးလၢပမၢလၢသုမၤဂ့ၤထီၣ်သု system လဲၣ်. သုမ့ၢ်စဲးမၤဝဲဒၣ်တၢ်ဖံးတၢ်မၤလၢသုဟးတီၢ်သံကမျၢၢ်လၢဟးဆါအီၣ်ထဲလၢတူၢ်ရ့ၣ်သၣ် သုဟးဟံးန့ၢ်ပှၤဒံၣ်ပှၤဖိလၢသးနံၣ်တပှဲၤမတၤဒ်တပှဲၤဝံၤန့ၣ် သုက့ၤမၢဘိလီၤန့ၢ်သုသ့ၣ်ဝံၤသုဖီၣ်ဆူၣ် မတၤကဟ့ၣ်သု သုဒံၣ်သုဖိလဲၣ်. ဟါ, အအံၤခဲခဲဘၣ်မနုၤအဃိသတးလၢပှၤစံၣ်ဖျိးသုးအါလဲၣ်. ခီဖျိလၢသုတၢ်တီခိၣ်ရိၣ်မဲာ် အ failed, တၢ်လၢသုကဘၣ်ဘှီသုတဘှီဘၣ် သုကွၢ်မဲာ်န့ၢ်လိာ်သးအါတလၢ လၢသုးက့သၢဂၢၤကီၢ်ခိၣ်တဂၤ, ဖဲအိၣ်တနံၤယပျးသုအဂီၢ်န့ၣ် အန့ၣ်နာ်က့န့ၣ် မၤဟးဂီၤဝဲဒၣ်ဖိသၣ်မုၣ်တဂၤ တုၤဒၣ်လဲာ်အဒၢထီၣ်, ဝံၤန့ၣ်ဟဲဒုးအိၣ်ဖျဲၣ်အဖိလၢမဲၢ်ရမိၢ်န့ၣ် အဃိန့ၣ် တၢ်သ့ၣ်တဖၣ်န့ၣ် ပဘၣ်မၤဂ့ၤထီၣ်. ဘၣ်မနုၤအဃိသတးလၢပထံၣ်ဘၣ်လၢမုၢ်မဆါတနံၤညါအံၤန့ၣ် ပဝဲဒၣ်ပကညီဒီတကလုာ်စၢဖှိၣ်ကရၢန့ၣ် အမံၤအသၣ်ဟးဂူာ်ဟးဂီၤန့ၣ် တမ့ၢ်လၢစကဲမူတဲဟးဂီၤဘၣ်နီၤ. တၢ်လၢစကဲမူထံၣ်ထွဲတသ့ၣ်ညါထွဲဘၣ်န့ၣ် အိၣ်ဒီဒူၣ်ဒံး. ကမျၢၢ်ကစၢ်တၢ်တူၢ်ဘၣ်လီၤ. လၢကမျၢၢ်ကစၢ်တၢ်တူၢ်ဘၣ်အဖီခိၣ်န့ၣ် သုမ့ၢ်တလဲၤမၤဆူၣ်ဘၣ်န့ၣ် ကမျၢၢ်တပိာ်သုခံဘၣ်. သုမ့ၢ်တလဲၤမၤဆူၣ်ဘၣ်န့ၣ် ကမျၢၢ်တပိာ်သုခံဘၣ်. သုမၤဆူၣ်အဃိန့ၣ် သုတဲလၢသုအိၣ်ဒီးသုကမျၢၢ် ဘၣ်ဆၣ်သနာ်က့ သုကမျၢၢ်တဒူၣ်န့ၣ် သုမၤဆူၣ်န့ၢ်အီၤဒ်သိးဒီးမ့ၢ်အီၤလၢကိးဂၤဒဲးလီၤ. အအံၤဖိသၣ်တဂၤ ပတတဲလၢဖိသၣ်စံးဘၣ် အသးနံၣ်ဒုးပှဲၤလံမ့ၢ်နီၤ ဟးဆါတူၢ်ရ့ၣ်သၣ်တဂၤန့ၣ်, ပှၤကညီတဂၤန့ၣ် ဆိကမိၣ်စးလိၣ်လိၣ်နတီၢ်အီၤကသံန့ၣ်, အကကိးပသူဃၣ်ဃ့မး. ပကဘၣ်ကြၢးဒိသူၣ်ဒိသး ပသ့ၣ်ညါပဝဲဒၣ်ပှၤကညီဖိအကျါ ဖီၣ်တၢ်စုကဝဲၤအကျါန့ၣ်, မၤသံကမၣ်ဘၣ်တၢ်အိၣ်ဒီဒူၣ်, မၤတရီတပါကမၣ်ဘၣ်တၢ်သ့ၣ်အိၣ်ဒီဒူၣ်, ဘၣ်ဆၣ်သနာ်က့န့ၣ် တၢ်ဘှီတအိၣ်ဘၣ်. လၢတၢ်ဘှီတအိၣ်ဘၣ်အဖီခိၣ်န့ၣ် အဝဲစဲးလဲၤဝဲဒၣ်သး next generation ဝံၤ next generation, next generation ဝံၤ next generation. ဖိသၣ်မုၣ်တဂၤအိၣ်လၢ JC, ပှၤကညီတဂၤထီၣ်ကၠိလၢ JC ဖျိညါန့ၣ် က့ၤကဲကသံၣ်သရၣ်မုၣ်သ့, က့ၤကဲကၠိသရၣ်မုၣ်သ့, ကဲဝဲဒၣ်ကူၣ်သ့စဲးလၤဝဲကျိသ့, ကဲဝဲဒၣ်ပှၤ က့ၤကဲကၠိခိၣ်မးန့ၣ်ဒံး, ပတီၢ်ထဲထဲန့ၣ်ညါ, ပှၤလဲၤဖီၣ်န့ၢ်လၢသုးန့ၣ် ဘၣ်လဲၤမၤမတၤဒ်လဲၣ်, ဘၣ်လဲၤရှုံၣ်န့ၢ်ဒၣ်သုးရ့ၣ်ခိၣ်အမါနံၣ်, ဘၣ်လဲၤကွၢ်န့ၢ်ဒၣ်သုးရ့ၣ်ခိၣ်ဒူၣ်န့ၣ်အမါဖိ, အမၤဝဲခံနံၣ်ဝံၤအကစၢ်စံၣ်ဖျိးယံာ်လီၤနၤ, တုၤလၢစံၣ်ဖျိးလီၤအမၤယဲလီၤ. ပှၤလဲၤမၤတရီတပါလၢအမိၢ်အပၢ်, အဃိန့ၣ် တၢ်လၢတၢ်ပၢၢ်ဆၢန့ၣ် နလဲၤရှုံၣ်န့ၢ်ပှၤနံၣ်ပှၤဆဲးယၤ, ယကသံကွၢ်ဝဲသုတထံၣ်, တၢ်လၢတၢ်ပၢၢ်ဆၢန့ၣ် ဘၣ်လဲၤဘိလီၤန့ၢ်ပှၤသ့ယၤ. တၢ်ပၢၢ်ဆၢန့ၣ် ပကဘၣ်အိၣ်လၢတၢ်မဲာ်ညါန့ၣ်, ဖီမ့ၤမ့ၢ်ဂ့ၤတၢ်ပၢၢ်ဆၢလီၤ, ကဲကသံၣ်သရၣ်မ့ၢ်ဂ့ၤတၢ်ပၢၢ်ဆၢလီၤ, ကဲကၠိသရၣ်မုၣ်လၢသဝီပူၤမ့ၢ်ဂ့ၤန့ၣ် တၢ်ပၢၢ်ဆၢလီၤ. တၢ်လၢတၢ်ပၢၢ်ဆၢန့ၣ် သုသ့ၣ်ညါခီပညီက့ဧါ, နမၤနပှၤကလုာ်အတၢ်မၤ အဃိန့ၣ် ပပှၤက ပမ့ၢ်ဘၣ်တဲပှၤမၤတၢ်ပၢၢ်ဆၢခဲခဲန့ၣ် တမ့ၢ်လၢပှၤဖီၣ်ထီၣ်ကျိမးပှၤမၤတၢ်ပၢၢ်ဆၢတမ့ၢ်ဘၣ်. ပှၤကညီလၢအကၠီၣ်မ့ၢ်ကိးနံၤဒဲး, ဖီမ့ၢ်ကိးနံၤဒဲး, စံၣ်ကၠီၣ်မ့ၢ်ကိးနံၤဒဲး, လၢကဘီယူၤဖးလၢ်တဒူၣ်န့ၣ်, ကမျၢၢ်တဒူၣ်န့ၣ်, ပှၤတဒူၣ်န့ၣ်မၤတၢ်ပၢၢ်ဆၢ, ဟ့ၣ်လီၤအသး, ထဲသိးတုၤသိးဒီးပှၤဖီၣ်စုကဝဲၤဖိလီၤ. ပှၤတလဲၤပာ်လုၢ်ပာ်ပှ့ၤအဝဲသ့ၣ်နီတမံၤမံၤဘၣ်. တၢ, ပှၤစံးပၠးအဝဲသ့ၣ်ဖိ, ပှၤဆှၢပၠးလၢတၢ်မဲာ်ညါ, ခံ, အဝၤန့ၣ်ဘၣ်လဲၤဖီပၠးမ့ၤလၢတၢ်ဒုးပျီပူၤ, သၢ, အမါန့ၣ်ဘၣ်စံၣ်ပၠးလၢကဘီယူၤတခီခီ. မတၤတဂၤလဲၤ appreciate အဝဲသ့ၣ်လဲၣ်. တၢ်လၢပှၤမၤန့ၣ်မနုၤလဲၣ်. ပှၤလဲၤဃ့တၢ်ခိတၢ်သွဲ. အန့ၣ်န့ၣ် တၢ်ဘၣ်. ယတတဲလၢကညီဒီတကလုာ်စၢဖှိၣ်ကရၢခိၣ်နၢ်ခဲလၢာ်အအၢဘၣ်. လၢအအၢတဒူၣ်န့ၣ် ပတဲန့ၣ်မး ဘှီမး. သုတဘၣ်လိၣ်ဟဲတဲယၤလၢယဟဲလၢကီၢ်အမဲရကၤလၢ KNU အဃိတဂ့ၤ. ယကမ့ၢ်တဲသုဒီး ကသုကသးဆါသံယၤဒီး သုကအီသံလီၤသုသးနဝၤ. ယဘၣ်တဲသုဧါ. ယဟဲလၢကီၢ်ချၢအံၤ မ့ၢ်အီၤလဲၤဒိးကဲထီၣ်ယၤဒိၣ်ခါသဲးအဃိန့ၣ် သုသ့ၣ်ညါ. ယမ့ၢ်တကဲထီၣ်ဒိၣ်ခါသဲးဘၣ် ယထဲဘၣ်ယံၤဘၣ်နဝၤ. အံၤယတဲတၢ်မ့ၢ်တၢ်တီနာ်က့ သုကနၣ်ဒီးသုကတဲအီၤလၢယလဲၤပာ်ဒိၣ်ဒီးမ့ၢ်အီၤလဲၤဒီး သုတၢ်အိၣ်မူန့ၣ်မး, သု mindset လၢသုတဲလၢယဟးတဲကြီတၢ်မး တၢ်ယဲယၤဒုး မဟုတ်မခံ နဟဲဆိၣ်ယၤယဆိၣ်နၤလီၤ. န criticize ယၤယ criticize နၤလီၤ. နကတဲယဂ့ၢ်မတၤဒ်လဲၣ် ယကတဲကဒါနၤလီၤ မ့ၢ်ဧါ. အဝဲန့ၣ်ခီဒ်န့ၣ် အဝဲလဲၤသးလၢတၢ်ဂ့ၢ်တၢ်ကျိၤတခါတခါအဖီခိၣ်, ပမ့ၢ်ဘၣ်သးတဲဘၣ်သးတၢ်အံၤ ယကပတဲသ့တကဲလၢၤဘၣ်လံ. တၢ်မၤသးခီဖျိလၢသုကွၢ်ယၤဆါမဲာ်အိၣ်အဃိသတးန့ၣ် ယဘၣ်မၤလီၤဆါမဲာ်အါထီၣ်ယသး ကဲသိးသုသးဆါထီၣ်ဝဲယဲန့ၣ်လီၤ နဝၤ. မ့ၢ်ဟိးထီၣ်ဟိးထီၣ်န့ၣ် သုတဘၣ်လိၣ်ဟဲတဲလၢ KNU က့ KNU န့ၣ် ပတတဲလၢ KNU န့ၣ် အဝဲဒၣ်အဂ့ၤလီၤ. အတဂ့ၤဘၣ်န့ၣ်လၢပှၤမၤတၢ်တဒူၣ်န့ၣ်, ပှၤအီၣ်တူၢ်အီၣ်ကျိၤတၢ်ဖိတဒူၣ်န့ၣ်, သိအီၣ်တၢ်ကရၢကရိအမံၤ, ဝံၤလီၤဒ်န့ၣ် မၤအီၣ်ကစၢ်ဖၢဆၣ်တဒူၣ်န့ၣ်, ပှၤတဲဒၣ်န့ၣ် ကနၣ်မ့ၢ်ထံ, ကနၣ်မ့ၢ်တထံဘၣ်န့ၣ် ထီထီၣ်သုနၢ်ကၠါ, နဝၤ, ကနၣ်တဂ့ၤ. အဃိန့ၣ် ပမ့ၢ်ဘၣ်က့ၤကွၢ်ကဒါတၢ်အိၣ်သးန့ၣ်, တုၤလၢကမျၢၢ်ဖိမးန့ၣ် ကဲသိးကၠီတဂၤတဲဝဲဒၣ်ဖဲမဟါက ပှၤဟဲဆှၢန့ၢ်ယၤဒ် ဟဲဆှၢန့ၢ်ယၤ တကနၣ်ဘၣ်ဘၣ်. မန်တာပြောရင် သူတို့လက်မခံဘူး။ သိလား။ သူတို့လုပ်တာအကုန်လုံးကို မှန်တယ်၊ မှားလည်းမှန်တယ်လို့ လက်ခံလိုက်မယ်ဆိုရင် နင်ကောင်းတယ်။ ဒီလိုမျိုးပဲ။ သိလား။ အဃိန့ၣ် ပမ့ၢ်ဘၣ်က့ၤကွၢ်ကဒါ ဖဲမဟါကၠီတဂၤတဲဝဲဒၣ်မး, သးလဲၤအီလဲၤဖးထံလၢပှၤသဝီဖိတဂၤ တဲဝဲဒၣ်, ပှၤသဝီဖိတဂၤန့ၣ် တဲဝဲဒၣ် ပယီၤမ့ၢ်ဟဲသးကဒုးအီၣ်မ့ၤ, ကီၢ်သူလ့ၤမ့ၢ်ဟဲသးတဒုးအီၣ်မ့ၤဘၣ်. တုၤလၢကမျၢၢ်တဂၤ တၢ်စံးတၢ်ကတိၤမ့ၢ်ထီၣ်ကဲကဲန့ၣ်န့ၣ်, အဒိးန့ၢ်ဘၣ်တၢ်ဆီၣ်သနံးလၢ သုအိၣ်အါမ့ၢ်ပယီၤမီၤစိရိၤအိၣ်အါလဲၣ်န့ၣ် အကဖျါဝဲဒၣ်ဖဲလၢ ကမျၢၢ်တဂၤတၢ်ပာ်ဖျါတၢ်ထံၣ်ဝဲဒၣ်န့ၣ်လီၤ. အဃိန့ၣ် မၤတဘၣ်ဘၣ်. အဝဲသ့ၣ်န့ၣ် အကံၢ်အကီအိၣ်တ့ၢ်က့ၤလၢ ပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် လဲၤကဲသုးန့ၣ် ဒုးအီဝဲဒၣ်တၢ်မူၤတၢ်ဘှီး, ဒုးအီဝဲဒၣ်သ့, မၤဟ့ၣ်ထီၣ်ဝဲဒၣ်အမဲာ်, မ့ၢ်မၢအတၢ်အတီၢ်သံတၢ်ဝါသ့ၣ်ညါဘၣ်. အဃိန့ၣ် ပဆၢမုၢ်လၢ်လၢ တၢ်သ့ၣ်တဖၣ်အံၤန့ၣ် ပကဘၣ်မၤဂ့ၤထီၣ်မးနီၤ. ဖါတံၢ်ကိးဘီနာ်က့ ဘၣ်တၢ်တီၢ်သံအီၤလၢပှၤမဲာ်ဟ့ၣ်, အဝဲအံၤကၠီတဂၤအံၤနာ်က့ ဘၣ်တၢ်တီၢ်သံအီၤလၢပှၤကီၢ်မဲာ်ဟ့ၣ်, အဝဲ နီၢ်နီၢ်န့ၣ် ပှၤကညီလၢအမဲာ် ပှၤကညီလၢအိၣ်ခိး town မ့ၢ်ဂ့ၤ, ပှၤကညီလၢအိၣ်ခိး gate မ့ၢ်ဂ့ၤန့ၣ် တကြၢးအီစဝဲၣ်သူၣ်စဝဲၣ်သး, အဝဲကသံၣ်မူၤဘှီးသ့ၣ်သ့ၣ်မတၤဒ်သ့ၣ်နီတမံၤမံၤဘၣ်. ဒီးလၢအဝဲဒၣ်ဖါတံၢ်တဂၤဝဲက့ၤ အဝဲအိၣ်လၢကီၢ်ချၢလီၤ, ဆိကမိၣ်ဝဲဒၣ် ကက့ၤကွၢ်တၢ်အိၣ်သးလၢကီၢ်ပူၤမ့ၢ်အဂ့ၤထီၣ်တကဲဧါ, တၢ် 78 နံၣ်လံ. သးက့ၤတထံၣ်န့ၣ် သးဒံၣ်ချံလီၤပသီၣ်ထုး, သးဒိးကါ သးဒံၣ်ချံလီၤလၢပျီၢ်တဲဝဲဒၣ်. တကးဒံးဘၣ်န့ၣ် တဲဒၣ်ဒံၣ်ချံလီၤန့ၣ် ဘၣ်က့ၤထီၣ်ဘှီဘၣ်လၢဒံၣ်ချံက့လၢာ်ဘၣ်. ဝံၤန့ၣ်နက့ၤလီၤဝဲဒၣ် gate တ gate တ gate န့ၣ် ပှၤဃ့လၢတၢ်ခိတၢ်သွဲန့ၣ် နကွၢ်လၢ gate ကစၢ်အမဲာ်သၣ်တဒူၣ်န့ၣ် တကၠီၣ်နီတဂၤဘၣ်. ဒီးပှၤတကၠီၣ်ပှၤမဲာ်ဘၣ်ကဲ နတဲဆၢတဘူးက့ဘၣ်တဲဝဲဒၣ်. နတဲဆၢဒီးပှၤဂီၤထီၣ်ကျိလိၤလိၤ ပှၤခးနၤထီ နအိၣ်မူဘၣ်တထီဘၣ်တဲဝဲဒၣ်. အဃိသတးန့ၣ် ယအဲၣ်ဒိးတဲဝဲဒၣ်မ့ၢ်နီၤ ပှၤလၢခိး gate မ့ၢ်ဂ့ၤ, ပှၤကညီလၢမၤဂၢၤကီၢ်မ့ၢ်ဂ့ၤ, ခိး town ဖိမ့ၢ်ဂ့ၤ, ကိးပှၤကညီအိၣ်ခိးပှၤကညီလၢဆ့တိပူၤမ့ၢ်ဂ့ၤန့ၣ်, ဂ့ၤလၢသုတဘၣ်မၢအီတၢ်မူၤတၢ်ဘှီးဘၣ်မ့ၢ်နီၤ. ဂ့ၤလၢသုတဘၣ်ဒိးသူအီၤသ့ၣ်မ့ၤဖိသ့ၣ်ဘၣ်မ့ၢ်နီၤ. ဆ့ၣ်နီၤတီၢ်သံတၢ်မးမးဘျီဒုး, ဘၣ်ဒီးတရားဥပဒေတအိၣ်, ပှၤကညီလၢတီၢ်သံပှၤကညီဒ်နီၤဒီး ပှၤလဲၤပာ်လၢလီၢ်ခၢၣ်သးအစဲးဆိန့ၣ် တနံၣ် မ့မ့ၢ်ဘၣ်တလါဃုလါ, ဝံၤလီၤအဖျါထီၣ် ပှၤဟဲက့ၤပာ်လၢတၢ်မဲာ်ညါ ဘၣ်ဒီးတၢ်ကမၣ်တဒူၣ်န့ၣ် ပှၤထံၣ်န့ၢ်တုၤလီၤတီလီၤ. လုံခြုံရေးလည်း အရက်သောက်တယ်၊ လုံခြုံရေးလည်း အရက်သောက်တယ်လေ၊ အရက်သောက်လို့လေ သူများကို ရိုက်ပြီးတော့ သူများသေပြီလေ။ ပြည်သူတစ်ယောက်ကို ရိုက်သတ်လိုက်ပြီလေ။ ဟိုး တပ်မဟာ 3 မှာ ပြီးတော့ သူတို့သာလည်း အရက်မရှိဘူးဆိုရင် သူတို့ တော်လှန်ရေးလုပ်မရဘူး။ သိလား။ သူတို့တွေကတော့ တစ်မျိုး။ အရက်ဟါ လၢညါခါပှၤတဲဒၣ်ယဲဧါ, ယကတဲပၠးသုပူတယုၢ်မး, တၢ်တယုၢ်န့ၣ်ဟီဒ်န့ၣ်, အဝဲဒၣ် ပှၤတဲပၠးဘၣ်ယၤမး, အဝဲ လၢညါခါန့ၣ် တလၢၤလၢပှၤကညီန့ၣ် တကဲလီၤသးဘၣ်မး, တလၢၤလၢပှၤကညီန့ၣ် တကဲလီၤသးဘၣ်အဃိသတးန့ၣ်, ဖဲဖဲန့ၣ်န့ၣ် တလၢၤပှၤကညီန့ၣ် အဝဲဒၣ်အလဲၤမၤတၢ်ဖဲလဲၣ်သ့ၣ်ညါဘၣ် တလၢၤဖီၣ်ချုးဝဲဒၣ်, တလၢၤဖီၣ်ချုးဝဲဒၣ်ဘျီဒုဒီး လၢခံလီၤဒု တလၢၤကဟးက့ၤ ကဲသိးလၢတလၢၤကဟးက့ၤမၢဟဲက့ၤ အိၣ်ကဒါလၢပှၤကညီကျါယဲန့ၣ်မးနီၤ, မ့ၢ်လၢပှၤကညီဒုတနာ်အီၤလၢ အဝဲသ့ၣ်လၢၤဘၣ်နၤ, ပှၤကညီဟးက့ၤကဒါဒုန့ၣ် ပှၤတနာ်အီၤလၢၤဘၣ် ပှၤသးကိၢ်လၢကဟးက့ၤကဲ အဝဲကဟးက့ၤကဲဝဲဒၣ်ဟု တစိၢ်ဧါ ကဟးက့ၤကွၢ်တၢ်မဲာ်ချံဘျီဒီး ကမၢတလၢၤ ဟဲမၤလီၤပှီၢ်ဧါ တၢ်လၢညါခါန့ၣ် ပှၤကညီန့ၣ် အဝဲတ့ချံကွၢ် အဝဲတ့ဝဲဒၣ် ချံသ့ကတၢၢ်လီၤမး, အဝဲဒုးလိာ်သးလၢတလၢၤနာ်က့ တလၢၤဒုးအီၤတနၢၤနီတဘျီဘျီဘၣ်. ဖဲဖဲလၢပှၤတဒူၣ်န့ၣ် တလၢၤဖီၣ်န့ၢ်ဝဲဒၣ်ဝံၤ တလၢၤပျၢ်ထီၣ် တလၢၤပျၢ်ထီၣ်ကဒါဘျီဒီး တလၢၤဟဲက့ၤကိးကဒါ တလၢၤပျၢ်ထီၣ်က့ၤလၢ ထီၣ်ဝံၤလီၤဒီး တလၢၤမၢဟဲက့ၤကဒါန့ၣ် အဝဲသ့ၣ်ဟဲက့ၤလီၤဒီး ပှၤကညီက့ၤစိာ်ဆှၢကဒါအဝဲသ့ၣ်ဒီး ပှၤကညီတဒုးအိၣ်လၢပှၤကညီကျါလၢၤဒီး ပှၤကညီက့ၤစိာ်ဆှၢလီၤဒုဒီး မၢထီၣ်အဝဲသ့ၣ်မးနီၤ, လၢမၢထီၣ်အဖီခိၣ်လီၤဒီး လၢန့ၣ်တဒူၣ်န့ၣ်ဒီး ပဟးက့ၤတၢ်ဒီး ဟးက့ၤလၢပှၤကညီကျါ ပှၤကညီမၢဟၢဝဲဒၣ်နီၢ်ကံၣ်ထီၣ်ပှၤဒု ပဘၣ်က့ၤလၢတလၢၤကျါလီၤ. က့ၤလၢတလၢၤကျါလီၤဒု အဝဲသ့ၣ်သးဟ့ပှၤကညီက့နၤ, အဝဲသ့ၣ်သးဟ့ဝဲဒၣ်ပှၤကညီလီၤဒုဒီး အဝဲကးတလၢၤတဒူၣ်န့ၣ် သုဘၣ်သးနၢၤ ပှၤကညီဧါ ကးဝဲဒၣ်. ပဘၣ်သးနၢၤဝဲတဲဒၣ်ပှၤကညီဒီး ပဒုးအဘျီပှဲၤပှဲၤတနၢၤနီတဘျီဒီးတဲဒၣ် ပဘၣ်သးနၢၤဝဲ. နမ့ၢ်ဘၣ်သးနၢၤန့ၣ်တဲဝဲဒၣ် ဖဲသဝီခိၣ်သဝီဃၢၤနလဲၤပာ်လီၤသ့ၣ်လဲလဲန့ၣ်တဲဒၣ် အမ့ၢ်ဟဲထံၣ်တဂၤန့ၣ် ခဲကနံၣ် တဂၤဝံၤတဂၤဟဲအီဝဲဒၣ်လီၤ. တုၤလၢအမ့ၢ်မူၤခဲလၢာ်န့ၣ် တဲဝဲဒၣ် နလဲၤဒုးအီၤန့ၣ်လီၤ. အဃိသတးန့ၣ် တၢ်လၢ လၢတၢ်ဂ့ၢ်အဖီခိၣ်န့ၣ် ပပှၤကညီဖိန့ၣ် ပှၤဒုးအီၤနၢၤန့ၣ်လၢတၢ်ဂ့ၢ်မနုၤလီၤ. ကံၢ်မဲတၢ်ဂ့ၢ် အဝဲဒၣ်တလၢဒုးပှၤကညီန့ၣ် လၢသ့ၣ်တၢ်ဂ့ၢ်လီၤနထံၣ်ဧါ. အဃိန့ၣ် အဝဲသ့ၣ်ကိးမူကိးဂဲၤဝဲဒၣ်တုၤလၢမုၢ်မဆါတနံၤညါအံၤလီၤ. သ့ၣ်လီၤ. ပှၤမ့ၢ်မၢအီသံးလီၤဒ်န့ၣ် မုာ်လီၤ, မ့ၢ်အီဘၣ်သ့ၣ်ဘၣ်လီၤနထံၣ်ဧါ. အဃိန့ၣ် ခဲခဲအံၤန့ၣ် လၢသ့ၣ်အဃိန့ၣ် က့ၤတီၢ်သံကဒါကမျၢၢ်, လၢသ့ၣ်အဃိန့ၣ် တၢ်သိၣ်တၢ်သီဒီးတအိၣ်လၢၤဘၣ်. အဃိန့ၣ် ပကအဲၣ်ဒိးပဘၣ်မၤဂ့ၤထီၣ်မးနီၤ. ယဲယတဲဒၣ်ဝဲန့ၣ် ယတတဲထဲလၢကညီဒီတကလုာ်စၢဖှိၣ်ကရၢတၢ်ဖံးတၢ်မၤဘၣ်. တၢ်မ့ၢ်သးလၢယဲယဟ့ၣ်တၢ်အဒိလၢ accident လၢ happen, accident လၢကဲထီၣ်သးတၢ်မ့ၢ်တၢ်တီခီဒ်န့ၣ် သုးက့လွံၢ် သုးက့သၢ သုးက့တၢ တၢ်သ့ၣ်တဖၣ်န့ၣ် အမ့ၢ်အတီလီၤမးနီၤ. BGF ကျါမ့ၢ်ဂ့ၤ, KNA ကျါမ့ၢ်ဂ့ၤ, DKBA ကျါမ့ၢ်ဂ့ၤ, KTLA ကျါမ့ၢ်ဂ့ၤန့ၣ် တၢ်သ့ၣ်တဖၣ်ယၤအိၣ်လီၤ. တၢ်သ့ၣ်တဖၣ်ယၤဝဲအိၣ်လီၤ. လၢတၢ်သ့ၣ်တဖၣ်အံၤအိၣ်အဃိသတးန့ၣ် ပပှၤကလုာ်န့ၣ် က့ၤအိၣ်ဃူအိၣ်ဖိးတသ့ဘၣ်. ဝံၤလီၤန့ၣ် လၢတၢ်သ့ၣ်တဖၣ်အံၤအိၣ်အဃိသတးန့ၣ် ပပှၤကညီဖိ အကမျၢၢ်န့ၣ်မး အဝဲ ကဲလၢအယီၤကၢ်လၢာ်လံ. ထီဘိန့ၣ် အဝဲသ့ၣ်သ့ၣ်ညါလၢကဘၣ်ပျံၤတၢ်လီၤ. ပှၤမ့ၢ်မၢအီၤန့ၣ် အကဘၣ်တဲလၢမ့ၢ်လီၤ. အဘၣ်ဂ့ၤ အကမၣ်ဂ့ၤ အကဆိကမိၣ်တၢ်လၢယကဘၣ် defend လီၤယသးန့ၣ် အတအိၣ်နီတဘျီဘျီဘၣ်. ဒီးဖါတံၢ် အဝဲဒၣ်ကဲသိးဖဲမဟါကယတဲသုဖါတံၢ်အိၣ်တဂၤန့ၣ် အကဲဂၢၤကီၢ်, အပုၢ်ဝဲဟဲခွဲကဒါလၢသုး, အဆိကမိၣ်လၢသုးလၢဂၢၤကီၢ်န့ၣ် တဒ်သိးဘၣ်. ဘီဒုဒီးတဲအကစၢ်ကဲဂၢၤကီၢ်ခးပယီၤလဲၣ်လိၣ်ဒီး ပှၤဟဲခွဲလၢပုၢ်ဒီးဟ့ၣ်လီၤဒီးပုၢ်တဂၤဒီး တၢ်ဝဲဒၣ်ဟုတသ့ၣ်ညါလၢဂၢၤကီၢ်န့ၣ် ကဲဝဲသုးဒီး သုးအီၤဒ်န့ၣ် သုးလီၤဆီဆိကမိၣ်ဝဲဒၣ်. အဃိန့ၣ် ယတဲနၤ ပပှၤကညီန့ၣ် lack of education လၢတၢ်န့ၣ်အဖီခိၣ်န့ၣ် ပပှၤခိၣ်နၢ်သ့ၣ်တဖၣ်န့ၣ်န့ၣ် ဖဲကဒုးဂဲၤကလံၣ်ပှၤန့ၣ် ပနာ်အီၤ ပနာ်အီၤတုၤလၢ 78 နံၣ်လံ. အဃိန့ၣ် အဲၣ်ဒိးဟဲဟ့ၣ်ဝဲဒၣ် message တခါအံၤန့ၣ် ပကြၢးမၤဂ့ၤထီၣ်ပတၢ်တီခိၣ်ရိၣ်မဲ, ပလီၢ်ကီၢ်ပကမျၢၢ်ဆီၣ်ထွဲပှၤ ပကမျၢၢ်ဃူ, ဒုးပတၢ်ခိၣ်ရိၣ် ပတၢ်တီခိၣ်ရိၣ်မဲဒုးကဘၣ်ဂ့ၤ, မ့ၢ်တဂ့ၤဘၣ်ဒုးသုကမျၢၢ်န့ၣ်ကလီၤစှၤကွ့ၢ်ကွ့ၢ်လီၤ. သုကမျၢၢ်ကကဲထီၣ်ပှၤကမျၢၢ်, ဒီးသုကမျၢၢ်န့ၣ်ကကဲထီၣ်ဝဲဒၣ် အဝဲဒၣ် ခဲခဲအံၤန့ၣ် ယိၤကီၢ်နာ်က့ ပှၤကညီကဲထီၣ်ယိၤထံဖိကီၢ်ဖိလီၤ. မ့မ့ၢ်လၢအိၣ်လၢဘူးလၢမၠဲၣ်ကၠံငိၤသ့ၣ်တဖၣ် အိၣ်လၢသုးက့နွံလၢဝဲဒၣ်တကပၤန့ၣ်န့ၣ် ဒိပယီၤတၢ်ဂီၤခိၣ်ခဲလၢာ်ခဲဆ့လီၤ အိၣ်လၢပယီၤဝဲဒၣ်လီၤ. အဃိန့ၣ် သုမ့ၢ်လီၢ်ကီၢ်သုကမျၢၢ်ဒုး သုကဘၣ်မၤတၢ်ဒ်ခိၣ်နၢ်တဂၤ, သုကဘၣ်မၤဂ့ၤထီၣ်သး, မ့တမ့ၢ်ဘၣ် ခါဆူညါ 5 နံၣ် 6 နံၣ်ဒုး သုကမျၢၢ်လီၤမၢ်လၢာ်လီၤ. ဒီးကမျၢၢ်နာ်က့န့ၣ် အလိၣ်ဝဲစ့ၢ်ကီးလီၤ. သုလီၢ်ကီၢ်သုခိၣ်သုနၢ်ဂ့ၤ, သုဂဲၤဆၢထၢၣ်တဲထီဒါသုခိၣ်သုနၢ်တဘူၣ်ဘၣ် မၤတၢ်တဘၣ်ဘၣ်ဒုး မုၢ်တနံၤန့ၣ် သုကဘၣ်ကဲထီၣ်ပှၤထံဖိကီၢ်ဖိတကးဒံးဘၣ်န့ၣ် သုမိၢ်သုပၢ်အိၣ်ဖဲလဲၣ်မးသုတသ့ၣ်ညါဘၣ်. လၢခါဆူညါ next generation, the next generation န့ၣ် ပပှၤကညီဖိန့ၣ် အတၢ်ကတိၤကျိာ်ကလီၤမၢ်သ့, တၢ်ဆဲးတၢ်လၤကလီၤမၢ်သ့. သုမ့ၢ်ဘၣ်သးဂၢၤဃာ်က့ၤသုတၢ်ကတိၤကျိာ် သုတၢ်ဆဲးတၢ်လၤန့ၣ် ခိၣ်နၢ်လၢမၤတၢ်တဘၣ်ဘၣ်ဒုး သုကဘၣ်ဂဲၤဆၢထၢၣ်ထီဒါဒူဒူလီၤ. သုကဘၣ်မၤလိအါထီၣ်န့ၣ်ဒၣ် ဟီၣ်ခိၣ်ဖိတၢ်ခွဲးတၢ်ယာ်လၢအမ့ၢ်ဝဲဒၣ် human rights, ကမျၢၢ်တၢ်ခွဲးတၢ်ယာ်လၢအမ့ၢ်ဝဲဒၣ် freedom of speech, နသု voiceless တလၢ, သုမၤတသ့တဘူၣ်နီတမံၤမံၤဘၣ်အဃိသတးန့ၣ် သုခိၣ်သုနၢ်န့ၣ် ဒိးဂဲၤကလံၣ်သုဖဲ ကဒိးဂဲၤကလံၣ် သုဂဲၤကလံၣ် အဃိသတးန့ၣ် သုထံသုကီၢ်တန့ၢ်ဘၣ် သုဘၣ်ကဲဘၣ်ကီဘၣ်ခဲတုၤလၢမုၢ်မဆါတနံၤညါအံၤ, သုဘၣ်စံၣ်ကဘီယူၤတုၤလၢမုၢ်မဆါတနံၤညါအံၤ, သုဘၣ်အီၣ်မ့ၤလၢတၢ်ပျံၤတၢ်ဖုးတုၤလၢမုၢ်မဆါတနံၤညါအံၤ, သုဒံၣ်သုဖိဘၣ်တၢ်ဟဲထၢဆူၣ်န့ၢ်လၢသုး ဘၣ်တၢ်ဆှၢအီၤလၢတၢ်ဒုးပျီပူၤလၢ တုၤလၢမုၢ်မဆါတနံၤညါ တၢ်မုာ်တၢ်ခုၣ်တအိၣ်လၢၤသုနီတဘျီဘျီဘၣ်. နီၢ်ခိတအိၣ်ဘၣ် နီၢ်သးတအိၣ်ဘၣ်. အတလိၣ်တၢ်လိၣ်နသုလီၤ. သုကဘၣ်သ့ၣ်ညါသုတၢ်ခွဲးတၢ်ယာ်လၢသုကြၢးဒိးန့ၢ်ဘၣ်ဒီးသုကြၢးမၤန့ၣ် သုကဘၣ်မၤက့ၤ. ထံကီၢ်ကိးဘ့ၣ်ဒဲး ခီဖျိလၢထံဖိကီၢ်ဖိ democracy ကီၢ်ကိးဘ့ၣ်ဒဲးန့ၣ် ခီဖျိလၢထံဖိကီၢ်ဖိအိၣ် ထံဖိကီၢ်ဖိသ့ၣ်ညါတၢ်ခွဲးတၢ်ယာ်အဃိသတးန့ၣ် ထံကီၢ်ကိးဘ့ၣ်ဒဲးန့ၣ် အ run သးလၢထံဖိကီၢ်ဖိအတၢ်ဘၣ်သးလီၤ. အိၣ်ထီၣ်တၢ်ထံကီၢ်စှၤဘ့ၣ်လၢအ run သးလၢ dictatorship လၢအ run သးလၢအကစၢ်ဒၣ်ဝဲတၢ်ဘၣ်သးလၢခိၣ်နၢ်တၢ်ဘၣ်သး ဒ်သိးဒီးကီၢ်ပယီၤန့ၣ် အိၣ်စှၤဘ့ၣ်လီၤ. သုတလီၢ်ကီၢ်ကဲန့ၣ်ဘၣ်တမ့ၢ်ဧါ. သုတလီၢ်ကီၢ်ကဲန့ၣ်ဘၣ်န့ၣ် သုကဘၣ်စးထီၣ်ဘူးအီၣ်သုခိၣ်သုနၢ် သုမ့ၢ်ဘၣ်ဘှီ DKBA ဘှီ, သုမ့ၢ်ဘၣ်ဘှီ BGF ဘှီ, သုမ့ၢ်ဘၣ်ဘှီ KNU ဘှီ, သုဘၣ်ဘှီ KTLA ဘှီ. သုထံၣ်ဧါ, ပယီၤက့ၤထီဒါကဒါပယီၤခိၣ်နၢ်န့ၣ်, ပှၤကညီဖိန့ၣ် အတထီဒါခိၣ်နၢ်ယဲနီတဘျီဘျီဘၣ်. အဘၣ်လံ. သုအိၣ်န့ၣ် သုပျံၤတၢ် သုပျံၤတၢ် သုပျံၤတၢ်, ပတုာ်သုတၢ်ပျံၤတၢ်ဖုး. သုမ့ၢ်တပတုာ်သုတၢ်ပျံၤတၢ်ဖုးဘၣ်န့ၣ် ခါဆူညါ 5 နံၣ် 6 နံၣ် သုဒံၣ်သုဖိတထီၣ်ဘၣ်ကၠိထီၣ်ဘၣ်ကီၢ်ဘၣ်. ဝံၤန့ၣ် ပှၤခဲထံသုတၢ်လၢသုး သုကဘၣ်လဲၤသံကလီလီလီၤ. ဝံၤန့ၣ် ကကဲထီၣ်သုးတစိၤလၢအသးနံၣ် 60 ကဲသုးနာ်က့ ကဘၣ်ကဲသုးခိၣ်ဖိလီၤ. တကဲဘၣ်သုးခိၣ်နီတဘျီဘျီ တၢ်နကွဲးလံာ်မးတဘၣ်ဒီး, နကွဲးကၢ်စံၣ်ဖးဒိၣ်မးတဘၣ် နကလဲၤကဲမတၤဒ်လဲၣ်. အဝဲန့ၣ် ယအဲၣ်ဒိးတဲလၢကမျၢၢ်သ့ၣ်တဖၣ်န့ၣ် ကြၢးဃုအါထီၣ်အတၢ်သ့ၣ်ညါနၢ်ပၢၢ်, ဃုအါထီၣ်အတၢ်ခွဲးတၢ်ယာ်နီၤ. သုတၢ်ခွဲးတၢ်ယာ်မးန့ၣ် သုမ့ၢ်တသိဘၣ်န့ၣ်, သုကဒိးသိမတဂၤလဲၣ်. ယတဲဒၣ်အံၤ ညီညီဖိလီၤ, ရှဲရှဲဖိလီၤ. ယတဆိၣ်တၢ်နီတဖျၢၣ်ဖျၢၣ်ဘၣ်တနံၤညါအံၤ. အဘၣ်လဲၣ် ပှၤဟဲဆိၣ်ယၤတအိၣ်ဘၣ်အဃိန့ၣ်, တၢ်လၢယၤအမူတံၤအီၣ်သးလၢ ပှၤ attack ယၤအဖီခိၣ်လီၤမး. အဃိန့ၣ် အဝဲဒၣ်ယအဲၣ်ဒိးဟဲတဲတၢ်ထါညါအံၤန့ၣ် သုးက့သၢတၢ်ဂ့ၢ်တၢ်ကျိၤ လၢဂၢၤကီၢ်တီၢ်သံကမျၢၢ် ဆါအီၣ်တူၢ်ရ့ၣ်သၣ်တဂၤ, တနံၤညါအံၤ ကဘၣ်တၢ်ခူၣ်လီၤလၢအနၣ်ရံၣ် 10 ဝံၤန့ၣ် ပှၤဘၣ်ပျံၤဘၣ်ဒံး အဝဲသ့ၣ်ဒံး ပှၤဖိန့ၣ်သံနီၢ်ဆိဒံး, ပှၤဖိန့ၣ်သံန့ၣ်, ပှၤဖိသံပၠးနီၤ. န့ၣ်အဖဲအယ့ၢ်ပူၤန့ၣ် တီၢ်သံပၠးပှၤဖိန့ၣ် မ့ၢ်ခံဝဲကဟံးန့ၢ်ဝဲဒၣ်ဂ့ၢ်ဝီထဲလဲၣ်န့ၣ် တသ့ၣ်ညါဘၣ်ပျံၤပၠးဒံး, မၤကဲလဲၣ် ဟါ နဖိသံယၤနဘၣ်ပျံၤပၠးညီ. ကဲသိးသုးက့ယဲၢ်တဒူၣ်န့ၣ် တလိၣ်တဲလၢၤဘၣ် ပယီၤဟဲဝဲလီၤ သဝီကိးဖျၢၣ်ဒဲးလံ သဝီ, သဝီဖိက့ၤအိၣ်တန့ၢ်ဘၣ်. ပှၤသဝီဟံၣ်တဒူၣ်န့ၣ် မံဆှၢကိးဘံ ပှၤ အဝဲဒၣ် ပှၤဒွဲၣ်အူအီၣ်ဟံၣ်လၢာ်လံ. သုးက့တၢပှၤဒွဲၣ်အူအီၣ်သဝီတစးဖျၢၣ်ဘၣ်, သုးက့ယဲၢ်လၢသုးက့တၢအဘၢၣ်စၢၤသဝီတဒူၣ်န့ၣ် အဝဲဒၣ် ပှၤဒွဲၣ်အူအီၣ်လၢာ်လံ. အဃိန့ၣ် မၤတဘၣ်ဘၣ်ဒီပုၢ်ဝဲၢ်သ့ၣ်နီၤ, ဂဟါလၢဂ့ၤကိးဂၤဒဲး ယွၤကဆိၣ်ဂ့ၤသု, ဒီး ပမၤတၢ်တဘၣ်နီတမံၤမံၤဘၣ်, ပကဘၣ်အိၣ်ဒီးဆိကမိၣ်ဒီးထုကဖၣ်တၢ်လၢအဝဲသ့ၣ်အဂီၢ်, ဝံၤလီၤဒုဒီး ဟ့ၣ်ကူၣ်ဟ့ၣ်ဖးအဝဲသ့ၣ်တၢ်လၢအဝဲသ့ၣ်ကြၢးမၤ, ပှဲၤန့ၣ်လီၤ. တၢ်လၢခဲကပမၤတသ့နီတမံၤမံၤဘၣ်. တၢ်ဘျုးနၤလၢဂ့ၤကိးဂၤဒဲး.